ဝါ ဒီပုၢ်ဒီဝဲၢ်ဧၢ, ဒီးတံၢ်ကျးဝဲ ညါစုဖိနၢနၢ, မ့ၢ် အံၤ အဒိၣ်မးန့ၣ် အဘၣ်စၢ်ကန့ၣ်ဒ့ၣ်ခုဘၣ်, ညါစု, ညါဖိနၢနၢ ထံၣ်လီၤဒီပုၢ်ဒီဝဲၢ်, ပြံဒံပြီကဒီးဝံၤဝံၤလီၤ, တၢ်ပျိလဲၣ်လဲၣ်နီၤ, ကွၢ်ပူၤကဒံး လီၤအီၣ်လီၤအီလံ ဒီပုၢ်ဝဲၢ်, လီၤတံၢ်ကျး, ညါဆူကသူနီၤ ဒီပုၢ်ဝဲၢ်, လီၤတံၢ်ကျးလီၤ နီၢ်ကမိၣ်နီၤ, တၢ်န့ၣ်လီၤ ဒီပုၢ်ဝဲၢ်, လ့ၣ်ဒီပုၢ်ဝဲၢ် တၢ်ဒိးနၢနၢ, အဘၣ်ကိးကိးဂၤ ယမုၢ်ဂၤတံၢ် ဒီပုၢ်ဝဲၢ်ကိးဂၤဒဲးနီၤ, ဝံၤမး สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီၤဒၣ်ယဲၢ်ဒီးလံနီၤ, တဂီၤညါဒီး ပဟဲလီၤလၢသူမွဲကျိဒီးလံနီၢ်ကမိၣ်နီၤ, အဝဲဒီးပဟဲလၢဘၣ်ဒ်န့ၣ်ဘျုးသီလံဒီပုၢ်ဝဲၢ်နီၤ, အါလၢပထီၣ်ကလဲၤပှၤဟူလီၤဒီး အကဲဆိကမိၣ်သးဒီး ဖဲမဟါဒီးပတဲလီၤသး ပကလဲၤလၢ ကလးအီၣ်ကီးနီၤ ဒီပုၢ်ဝဲၢ်နီၤ, ဘျီပမံပတနီၣ်ဘၣ်, မံတနီၣ်ဘၣ်တပှၢ်တၢၢ်လီၤ, ဘျီနီၣ်ဟီန့ၣ်မုၢ်ဝါဒိၣ်လံ ဘျီဒီးမ့ၢ်လဲၤကလးအီၣ်ကီးဒီးချုးလၢၤဘၣ်ခံဘၣ်နီၤ, ပဆိကမိၣ်ပကလဲၤထီၣ်ကုၢ်တၢ်လိၣ်မး, နာ်က့ကုၢ်တၢ်လိၣ်ဒီးလဲၤတဂီၤဘၣ်ဒီးချုးဘၣ်ခံဘၣ်, မ့မ့ၢ်ကသးကုၢ်မိၢ်လိၣ်ကျါဒီး ဟဲဃုဘၣ်နၢ်ကၠီဒံးနီၢ်ကမိၣ်နီၤ, တဂီၤညါဒီး ပကဟဲဃုဘၣ်ကိးညါသူမွဲကျိနီၤ ဒီပုၢ်ဝဲၢ်နီၤ, ပဟဲကၠီဒီးကၢ်ဖိခံခိၣ်တပှၢ်ခိၣ်မး, ဘျီဒီးဆိကမိၣ်ကၢ်န့ၣ် ပကကၢလီၤဖဲကိးမး ခါခါထံၣ်ညါဖိပြံမီၤလီၤဒီး ပကယါလီၤဆိလီၤနီၢ်ကမိၣ်နီၤ, ပကယါလီၤဆိလၢညါဖိပြံနီၤ ဒီပုၢ်ဝဲၢ်, ဘျီဒီးအကဲကၢ်န့ၣ် ပကကၢလီၤလၢန့ၣ်နီၢ်ကမိၣ်နီၤ, ကန့ၢ်တဝဲယၤမ့ၢ်ဘၣ်တီၢ်နီၤ, ဘၣ်တီၢ်န့ၣ်ခုဘၣ်, နာ်က့ပဟဲနီၢ်ခီလၢၤဘၣ် ပကယၤတဘၣ်ဘၣ်နီၤ, မ့ၢ်န့ၣ်န့ၣ်ဘၣ်ဃုအဘၣ်တကိးဒီပုၢ်ဝဲၢ်နီၤ, မုာ်မုာ်လဲၣ်နီၢ်ကမိၣ်နီၤ, မုာ်မုာ်လီၤ ဒီပုၢ်ဒီဝဲၢ်, ဃုအဘၣ်တကိးဒီးညါလၢသူမွဲကျိနီၤ, သူမွဲကျိလီၤဆံးဒီးလံဘၣ်ဒီးခုဘၣ်, လီၤဆံးကဒါဟးဒီးညါ, မ့ၢ် ဝဲကိးထီၣ်လၢန့ၣ် လၢတၢ်ကျဲ, ထီၣ်လၢခီၣ်ထံးလီၤ, အဝဲထီၣ်အဒိၣ်, အလီၤဆံးကမ့ၢ်ဘၣ်တီၢ်န့ၣ် ဃုအီၣ်ဝဲဝဲ, ကဲ ဒီပုၢ်ဒီဝဲၢ်, ဝဲလဲၤကွံလီၤ ယဝဲတၢ်တၢ်ထံၣ်နီၢ်ကမိၣ်, မ့ၢ် ညါဖိပြံမီၤတၢ်ကိးလၢထံၣ်နီၤ, မ့ၢ် ထိၣ်ဖိကိးကနၣ်မုာ်မး, ဘၣ်တီၢ်ဒီးပကန့ၢ်ဘၣ်ညၣ်ဖိဘိဘိနီၤ ဒီပုၢ်ဝဲၢ်, ဘၣ်တကိးဒီးညၣ်လၢသူမွဲကျိ, တနံၤညါ မ့ၢ် ပကကၢလီၤကၢ်ဖိခဲကိးနီၢ်ကမိၣ်နီၤ, မ့ၢ် ကၢ်ဖိခံခိၣ်ညါ, ကၢ်ဖိခံခိၣ်န့ၣ် လၢနီၢ်ကၠီဝဲကိးတၢ်ခိၣ်န့ၣ် မၤသးအဘၣ်မ့ၢ်ကဲး, မ့ၢ် ပှၤပျးပှၤလၢပကွံလီၤပှၤထံၣ်မး, ကလဲၤကလီၤနီၢ်ကမိၣ်နီၤ, မ့ၢ် ဘၣ်တီၢ်ဒီးဘၣ်, ဘၣ်ဘၣ်ဘၣ်ခုဘၣ်, မ့ၢ်ဘၣ်ဘၣ်ညၣ်ဖိပြံ, မ့ၢ် မ့ၢ်ညါပှၤညၣ်ဖိပြံနီၤ, မ့ၢ် ယပျုၤဘၣ်တူၢ်ခရၣ်တူၢ်ခရၣ်ဘိဒီး နီၢ်ကမိၣ်နီၤ, မ့ၢ် လူၤပှီၤထံၣ်ဃီဃီလီၤယၤဝဲန့ၣ်, လူၤပှီၤထံၣ်ဃီဃီ, ဝဲဘၣ်ထံၣ်ညၣ်လါ, မ့ၢ်တဘၣ်ယဲၢ်ဘၣ်သ့, ဘၣ်ဘၣ်တဘ့ၣ်တဘ့ၣ် မ့ၢ်ဘၣ်, ဘၣ်မ့ၢ်တဘ့ၣ်ခံဘ့ၣ်န့ၣ်, ယကစၢ်လီၤပှၤကၢ်ဃီနီၤ, ဘၣ်တဘ့ၣ်ခံဘ့ၣ်နီၤ, ပြံကဒံလီၤ, ပြံကဒံလီၤ နဘၣ်ကၠီနီၤ, ပတ့ကျါလီၤနီၢ်ကမိၣ် နဃ့နဆွဲဒ် ယကစၢ်လီၤပှၤကၢ်လီၤနီၤ, ကၢ်လီၤခံကုာ်နီၢ်ကမိၣ်နီၤ, ကၢ်လီၤခံကုာ် ဒီးပကကွံပှၤ ဒီးပကဲတတီၤန့ၣ် ကၢ်လီၤတၢ်ဃၢသးဘျီနကွံပှၤ, တၢ်ဃၢခီပပၤခီပပၤန့ၣ်ညါဘၣ်, ပှၤဃိတၢ်ဆိ ပကၢ်လီၤဘၣ်ကိးဆိလၢ အီ တၢ်လီၢ်ထံလဲၤဖိထီၣ်တဘိလံနီၤ, ထံလဲၤဖိထီၣ်တဘိဒီး ပှၤဒိးတဲဝဲဒၣ်, မ့ၢ်ဒီး, ဒီပုၢ်ဒီဝဲၢ်, ဒိးတဲအီၣ်စၢ်နီၤ, လၢထံလဲၤဖိခီၣ်နီၤလၢပှဲၤ, ဖဲဒၣ်နီၢ်ခုပၢ်ကလဲၤဒိးလီၤစၢ်က့လီၤ. မ့ၢ် ဒိးယၤခုပၢ်, မ့ၢ်, မ့ၢ်, ပၢ်လဲၤလီၤ, ကၢလီၤစၢ်လံ ဒီပုၢ်ဒီဝဲၢ်. ကပ့ၤတအိၣ်ဘၣ်နီၤ. ဖိမ့ၢ်အံၤပ့ၤလဲၤလီၤဝဲ, ကဲလီၤမ့ၢ်ဝံၤမးပက ဝံၤလီၤပှၤနီၤ ခီမနီၤ. မ့ၢ်. မ့ၢ်ပှၤခီပၤပၤ ခီပၤပၤဒ်အခီမ မ့ၢ်. ပာ်ပျါ ပာ်ပျါ မ့ၢ်ဘၣ်အတီၤန့ၣ် အဝဲဒၣ် လၢပှဲၤကစံၣ်ဝ့ၤဝီၤ တၢ်တက့ၤလီၤဘျဲၣ်န့ၣ် ဖံဒိၣ်မုၢ်နီၢ်ဒံးဘၣ် တၢ်ကျးပဟဲဆၢလၢတၢ်တခါမၤဟးကီး အဝဲအတလီၤပှံၤဒံးဘၣ်. အဝဲဒၣ်မ့မ့ၢ်လၢမ့ၢ်လီၤပှံၤဝဲန့ၣ် ပကပျၢ်လီၤကတၢၢ်ဆိဒ်နီၤ ခီမနီၤ. မ့ၢ်. ဒီးပကစၢလီၤဘၣ်တကိးဒီးခဲကိာ်ခိၣ်နီၤ. မ့ၢ်. ကဲ ဒီပုၢ်ဝဲၢ် ပကစၢလီၤကၢ်ဝံၤတခိၣ်လံနီၤ. တၢ်တခိၣ်ပကလဲၤကတၢၢ်တီၤလီၤကၢ်န့ၣ်လီၤနီၤ ခီမနီၤ. မ့ၢ်. ပကတိၢ်လၢထံခံနီၤ. မ့ၢ်. ပကတိၢ်လၢထံခံလီၤ ပပျၢ်လီၤမ့ၢ်ဝံၤမး ပကလဲၤဃုာ်ဘၣ်တကိးပှၤနီၤ ခီမနီၤ. မ့ၢ်. ပကလဲၤကတၢၢ်တီၤလီၤကၢ်န့ၣ်လီၤနီၤ ခီမနီၤ. မ့ၢ်. ဒီးလီၤပျၢ်ထီၣ်ပၠးဝဲလၢညါတၢ်ရ့ညါဖိ တၢ်မ့ၢ်တၢ်ခိၣ်မ့ၢ်လဲၤက့ၤ မ့ၢ်လဲၤက့ၤတၢ်ဒုးဘၣ်ကလဲၤ အသ့ၣ်ဒၣ်ညါဖိခံ မ့ၢ်ဒိၣ်ဘျးဒုးဘၣ်န့ၣ်ဘၣ်. ညါဒုးကကဲအိၣ်ကၢ်သ့ၣ်ညါဘၣ်နီၤ. မ့ၢ်ကွၢ်ပ့ၢ်ပီၤန့ၣ် မ့ၢ်ကွၢ်ပ့ၢ်ပီၤန့ၣ် ပမ့ၢ်ကွၢ်ဝ့ၤဝီၤတၢ်ခိၣ်တၢ်ချၢ ညါစံၣ်ဝ့ၤဝီၤ. အီ ဒ်န့ၣ်နီၤ. ကွၢ်ပ့ၢ်ပီၤဘၣ်မၤကံဘူးကလီၤ. ခဲဒုးနီၢ်ခုပၢ်လဲၣ် ကၢလီၤဒီးကၢ်ခံခိၣ်တခိၣ်နီၤ ဒီပုၢ်ဝဲၢ်. မ့ၢ်. ခုပၢ်ပျၢ်လီၤဒီးခံခိၣ်တခိၣ်လံ ဒီပုၢ်ဝဲၢ်. ဘၣ်တီၤဒုးကန့ၢ်အီၤဘၣ်ညၣ်ဖိဘိဘိနီၤ. မ့ၢ်. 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 န့ၣ်န့ၣ်ခုပၢ်. တၢ်န့ၣ်ယတၢ်ကိးမုၢ်နီၤ. အီ မ့ၢ်အီၤ. ဘူၣ်လီၤဝဲနၢ်ဟူအကဲပှၤတဲအသီအါ. လၢခဲမုၢ်ဆ့ၣ်မးဒီပုၢ်ဝဲၢ် ပကလဲၤထိဘၣ်တကိး. မ့ၢ်. မ့ၢ်. ကဲ ကပျၢ်လီၤဆိဒ်နီၤ ခီမနီၤ. မ့ၢ်. မ့ၢ်ဝံၤမးလီၤဒီး ပဃုာ်ဘၣ်တကိးပှၤနီၤ. မ့ၢ်. ကဲ ဒီပုၢ်ဝဲၢ် ခါခါဒီး ခုပၢ်ကၢလီၤကၢ်ဝံၤလံနီၤ, ခုပၢ်ကဟုးအီၣ်ညၣ်ဖိပြံလီၤခါ. ညၣ်အိၣ်ဝဲဒၣ်နီၤ, အိၣ်ဝဲဒၣ်လၢဂ့ၢ်ထံခိၣ်ခီၣ်ထံး. အီ ပျံၤဝဲဒီး မၤသ့ဘၣ်ဒီးခုပၢ်. ကလါဂ့ၤမးဒီးခုပၢ်. ညၣ်မ့ၢ်အိၣ်ဒုးဘၣ်. မ့ၢ်. အီ မ့ၢ်. ထီၣ်မုာ်ခုပၢ်. သ့ဘၣ်ဒီး အိၣ်ဒီးတၢ်ဃူတၢ်ဃါဝဲ. အီ ဘၣ်ခုဘၣ်. ဘၣ်ဘ့ၣ်ခံဘ့ၣ်ကလဲၤလဲၤ. ဘ့ၣ်ခံဘ့ၣ် ဘ့ၣ်ခံဘ့ၣ်ဘျီန့ၣ် အါထီၣ်က့လီၤခုဘၣ်. ဒိၣ်ကလဲၤဘၣ်ဒီး တုၤလၢပှၤခိၣ်တ့ဘၣ်ဒုးဖးန့ၣ်လီၤ. ဖးန့ၣ် ဖးန့ၣ်. ဘၣ်ဘ့ၣ်ခံဘ့ၣ်ကလဲၤလဲၤ. ဘၣ်ဘ့ၣ်ခံဘ့ၣ်. အထံၣ်အထံၣ်ဘျီအါထီၣ်က့လီၤ. မ့ၢ်. ဃဲကွံာ်ဆိဒ်နီၤ ကွၢ်ပၠးဝဲဘၣ်ဖဲဘ့ၣ်လဲၣ်နီၤ. မ့ၢ်. ကဲ ဒီပုၢ်ဝဲၢ် ပဃဲဝံၤလံနီၤ တၢ်တဘိ ဘၣ်ဒၣ်တၢ်ပှဲၤလီၤ ဒီပုၢ်ဝဲၢ်နီၤ ဘၣ်ဒၣ်အဘၣ်ဘၣ်န့ၣ်ဘၣ်နီၤ. ညၣ်တဘိကွၢ်က့ၤညၣ်တဘိ လၢဃုမူ ညၣ်ကျါဝံၣ်မး လီၤမ့ၢ်ဒိၣ်န့ၣ်. တၢ်တနံၤအမုၢ်ကိၢ်လီၤမ့ၢ်နီၤ. မုၢ်ကိၢ်လီၤလံ. တ့ကျးလီၤ. တ့ကျး. နီၢ်ခုမိၢ်က့ၤန့ၣ် ခိၣ်မီၤဒံးဟုး ဘၣ်န့ၢ်ဘိခံဘိလံက့ၤဒီပုၢ်ဝဲၢ်. တၢ်ကိၢ်ဆါ မုၢ်ဂီၤခီဒီးတၢ်အၢၣ်နီၢ်ခုမိၢ်နီၤ. မ့ၢ်. ဆိကမိၣ်လၢမူခိၣ်တကၠိဘၣ်ဒီပုၢ်ဝဲၢ် တၢ်တကိၢ်ဘၣ်. မူခိၣ်ကၠိအယၤတဘၣ်. တၢ်တညါတလီၤတံၢ်ဘၣ်. နီၢ်ခုမိၢ်နီၤ. လီၤတံၢ်ဘၣ်လၢ မ့ၢ်တကၠိၢ်ဖိနီၤ ဃုမနီၤ, မ့ၢ် တကဒုးကဒီးနီၤ ဒီပုၢ်ဝဲၢ်နီၤ, လီၤတံၢ်ကျးလဲၣ်နီၤ, လီၤတံၢ်ကျး, ကဲ ပလဲၤဃုာ်ဘၣ်တကိးဒီးဟီ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်, ပကယၤဝဲတၢ်လိၣ်ထံၣ်နီၤ ဃုမနီၤ, မ့ၢ် လီၤဒီးကလဲၤထီၣ်ကွၢ်ကွၢ်လၢတၢ်လိၣ်န့ၣ် ညၣ်အိၣ်ယၣ်အိၣ်ဟးကိးထံကီၢ်ဖျိနီၤ, မ့ၢ် ထံလီၤဆံးလံခါန့ၣ် ညၣ်ကံၣ်လၢတၢ်ဒဲးနီၤ, က့ၤကၠီတၢ်မုၢ်ကီၢ်ဖဲန့ၣ်ဒုး ဘၣ်တီၢ်ဘၣ်လၢညါကမၤဖးဒိၣ်ဘ့ၣ်ဘ့ၣ်နီၤ, မ့ၢ် ဘၣ်တီၢ်ဘၣ်, မ့ၢ် တမ့ၢ်ကျိနိခီၣ်လီၤ ညါလၢထီၣ်မုၢ်က ဖျိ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  ဘီယဲၢ်ဒီး သးခုဝဲတကဲးနီၤ, သးခု သးခု, ဘၣ်ဟူး ဘၣ်ဟူး, မ့ၢ် အီ တနံၤဒီပုၢ်ဝဲၢ်ထိၣ်ဃုာ်နီၤ, ကၢ်သီၣ်ပဲးပဲး, ပှၤညၣ်ဖိပြံလီၤ, ညၣ်နီၢ်ဒိၣ်တၢ်ဘၣ်ဒီးက့ၤလီၤလၢလံ, ဘၣ်ဒီးက့ၤဘၣ်, ညၣ်ဖိပြံလၢဒိၣ်ထီၣ်တၢ်န့ၣ်, အိၣ်က့ၤပြံကဒံပြီကဒီးလီၤဒီးနီၤ, မ့ၢ်, ဘၣ်ဒံးဘၣ်မးဒီပုၢ်ဝဲၢ်, ပြံကဒံဖိလီၤမ့ၢ်ဒုး ဘၣ်ပူၤကဲး, ဘၣ်ဘီ, ဘျုးဘိကဲး, ဘျုးဘိကဲး, မ့ၢ်, ထံဆါလဲၣ်နီၤ ဃုမနီၤ, ထံဆါ, ဘၣ်တဝ့ၢ်ယံၤယံၤနီၤ, ဘၣ်ဘၣ်, ကဲ ပကဃ့လီၤကွၢ်ဒီးထံၣ်နီၤ ဒီပုၢ်ဝဲၢ်, လၢပဃ့ဝံၤမးကွၢ်ဘၣ်တကိးဒီးပယၢ်ဒီးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ပဃ့ညါဝံၤလံနီၤ, ထံဝီတဝီနီၤ ဃုမနီၤ, မ့ၢ်, လၢဒီးလီၤစၢ်ဝံၤဒီပုၢ်ဝဲၢ်, ပြံကဒံပြီကဒီးလီၤ ဒီပုၢ်ဝဲၢ်တသွါဘၣ်ကွၢ်, ဘၣ်မ့မ့ၢ်သွါဒီးဘၣ်တဝ့ၢ်ဖိလဲၣ်, ဘၣ်, ဃုမနီၤ, မ့ၢ်, ဘၣ်ဘိဆံးက့ဆံးယဲၢ်ဒီပုၢ်ဝဲၢ်, တံကျါလဲၣ် ဃုမနီၤ, လီၤတံကျါ, ကဲ ပတတဲဘၣ် ပလဲၤဃုာ်ဘၣ်တကိးဒီးဟီဒီပုၢ်ဝဲၢ်နီၤ, မ့ၢ်, ကဲ ဒီပုၢ်ဝဲၢ် ခဲယၤလၢသူဝဲကျိနီၢ်ကၢ်ထံနီၤ, မ့ၢ်, ခဲယၤဝဲတကိး, ညၣ်အိၣ်ကဘၣ်ဘၣ်တီၢ်, အိၣ်ဒီးချံအီၤ, ဃုာ်ဘၣ်တကိးညၣ်လၢသူမွဲကျိမုာ်မး ဒီပုၢ်ဒီဝဲၢ်, တနံၤညါဒ်န့ၣ်ညၣ်ဖိပြံဖိပြီလီၤနီၤ, ဖိပြံန့ၣ်ခၢၣ်သုအီၣ်ဒုးဖးန့ၣ်, လူကညီကီၢ်ပၤန့ၣ် ဒီပုၢ်ဝဲၢ် တၢ်အၢထီၣ်ခံးသူယံလီၤ. ကလံၤဖိဟဲချံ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 ဒံး မူခိၣ်ကမၤဝဲဒၣ်, မူခိၣ်မ့ၢ်မၤဝဲသ့ၣ်ဒုးတဲပၢ်တဘူၣ်လၢၤဘၣ်, လၢကလဲၤလၢမုၢ်တဝါဒံးဘၣ်ဒီး တုၤလီၤဟီခုဘၣ် တုၤလီၤယီၢ်ယီၢ်တဂ့ၤ အကဘၣ်ကွၢ်ဒီး, ခုဘၣ်တုၤလီၤလံဒီပုၢ်ဝဲၢ်, ကလံၤဖိဟဲချံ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 နီၤ, ညၣ်အိၣ်ညၣ်အိၣ်ခုဘၣ်. ဘၣ်သ့ၣ်သ့ၣ်, ဘၣ်ခုဘၣ်, ညၣ်စု, ဝါ, ဒီပုၢ်ဒီဝဲၢ်နီၢ်ခုပာ်ဒဲး ဘၣ်ညၣ်စုတဘိနီၤ. အိၣ်ဒီးကပ့ၤ, ကပ့ၤလီၤဘျၢ, ဝ့, မၤကယီကယီဒီး, ဘၣ်လၢ challenge ပျံၤကွဲးညါ, လဲၤဒီပုၢ်ဝဲၢ်, ကွၢ်ပညၣ်, ပန့ၢ်ညၣ်ဖးဒိၣ်တဘိလံ, ပတဲကျး, ထံဆါလၢယၤကကမိၣ်, ဝါ, ဒီပုၢ်ဒီဝဲၢ်ညၣ်စုနီၤ, သးခုမးအံၤဒီပုၢ်ဝဲၢ်, တဘိလံ သးခုမး, န့ၢ်လၢမုၢ်ဂီၤတဘိကဲးဖဲန့ၣ်က့ၤထီၣ်လံ, မ့ၢ်ညၣ်စုတဘိကဲးဒီပုၢ်ဝဲၢ်, ဝါ, နဲသးလိာ်သးလံညီနီၤ, ပတ့ကျး နာ်က့ၤဆိကမိၣ်ဒီးက့ၤဟုးဝ့ၤဝီၤနိကပၤယၤ, ဘျီညၣ်န့ၣ်ကကဲဘၣ်ဝဲကၢ်တနီၤ, ညၣ်မ့ၢ်သွါမး ညၣ်မ့ၢ်အိၣ်လၢပျံၤကဒံကျါဘၣ်ကၢ်န့ၢ်ဘၣ်, ဘၣ်န့ၢ်ဘၣ် ညၣ်ဘီဒံးပျံၤကဒံကျါန့ၣ်, ဘၣ်န့ၢ်ဘၣ်, မ့ၢ်, က့ၤဟုးပၠးကွၢ်နီၢ်ဒိၣ်ထီၣ်ဖိကျါန့ၣ် အိၣ်ဒံးကၢ်, မ့ၢ်, နာ်က့ၤတဘၣ်ပှၤနီတဘိဘၣ် ယဆိကမိၣ်တအိၣ်လၢၤဘၣ် ဘၣ်ဒီးက့ၤလီၤလံဘၣ်ဒီး ကဟဲဒီးဖဲထံထီၣ်မဟါကီးန့ၣ်, မ့ၢ်ထံထီၣ်မဟါကီး ဘၣ်ဖဲမူခိၣ်စူၤထံထီၣ်န့ၣ် ဃုညၣ်ဘၣ်နီၤ, ဘၣ်ပှၤ ပတဲလၢမုၢ်နၤမးဘၣ်တ့ၢ်လီၤဒီး, တမ့ၢ်မုၢ်နၤယဲတဘူၣ်အံၤ တၢ်ကိၢ်တၢ်ဒုးနီၤ, တၢ်ကိၢ်တဝံၤနီၤ, တၢ်ကိၢ်ဝဲ ခါခါအံၤကလံၤဖိဟဲ ချံချံချံ ကုၢ်ထီၣ်, ခါဒုးလၢကညီကီၢ်ဖးဒုးဒီပုၢ်ဝဲၢ် အၢထီၣ်ခံးတူၢ်, မ့ၢ်, ခံသူလီၤကတၢ်နီၤ ခံသူ ကဲ ပကဃဲဝံၤကွံာ်ဆိဒ်ဒီပုၢ်ဝဲၢ် ကွၢ်ကွၢ်ပန့ၢ်ပှဲၤဘိလဲၣ်နီၤ. မ့ၢ်. ကဲ ဒီပုၢ်ဝဲၢ်နီၤ ပဃဲညါပှဲၤလံနီၤ န့ၣ်တစဲးဖိက့ၤဒီပုၢ်ဝဲၢ်နီၤ. မ့ၢ်. ပရံကဒံပြီကဒီးဒီပုၢ်ဝဲၢ်. ညါဝးဖိနီၤ. မ့ၢ်. လၢကျါတညါဘီဒံးနီၤ. မ့ၢ်. ပရံကဒံပြီကဒီးန့ၣ်ကၠိဒီးလံဒီပုၢ်ဝဲၢ်. မ့ၢ်. လီၤတံၢ်ကျါနီၤ ဃုမနီၤ. လီၤတံၢ်ကျါ. ပျၢ်ကၠိ ပျၢ်ကၠိအါထီၣ်က့လီၤနီၤ. အါထီၣ်လီၤဃုပၢ်. န့ၣ်တဝံဖိ. မ့ၢ်. လီၤတံၢ်ကျါလီၤကဲပတဲလီၤက့ၤဟုးဘၣ်တကိးလၢနီၢ်နီၤဒီပုၢ်ဝဲၢ်နီၤ. မ့ၢ်. ဝါ ကလါဂ့ၤမးဒီးဃုပၢ်. ကလါ. ဒ်န့ၣ်ဟါ. ဘၣ်ဘၣ်ဘၣ်ဃုပၢ်. မ့ၢ်. ကွံာ်ထီၣ်ဖျၢၣ်လၢညါဖဲန့ၣ်ညါပျံၤန့ၣ်. ကညါပျံၤမၤဒၣ် တဘိခံဘိ ကမၤဝဲဂ့ၤထံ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 . ပှၤလီၤတံၢ်ကျါ. လီၤတံၢ်ယၤဃုပၢ်. ဖဲန့ၣ်လီၤဖိပျံၤဖိပြီၤလီၤတၢ်မ့ၢ်ဒီး ဘၣ်နီၤ တၢ်တဝီညါဘၣ်စဲးဝဲဒီး ကဲထံယွၤလီၤ ဖဲထံ ဖိပျံၤဖိပြီၤ. လီၤတံၢ်လီၤတံၢ်ဃုပၢ်. ပ့ပီပဲပီပဲ. ညါဝဲသိလၢဘၣ်ယဲၢ်. ညါဝဲသိလၢဘၣ်ယဲၢ်. မ့ၢ်. လီၤတံၢ်လီၤနီၤ. လီၤတံၢ်. ဒီးဒိဒီးဝဲ ပျံၤကဒံပြီကဒီးနီၤ. မ့ၢ်. တၢ်ပှၢ်ဖိဝဲနီၤ. တညါခီဒိတအိၣ်က့ၤကဘၣ်. ညါနီၢ်ဒိအိၣ်က့ၤဘၣ်ယဲၢ်. ညါခီဒိအိၣ်လၢသုးမီၤကျိၤ. ကဲ ပကဃဲလီၤကွံာ်ဒီးတထံၣ်ဒီးဝဲ ပှၤဘၣ်တကိးကွၢ်န့ၢ်အါတစဲးလီၤ တၢ်ဝီညါနီၤ. မ့ၢ်. ကဲ ဒီပုၢ်ဝဲၢ် ပဃဲဝံၤဒီးလံလီၤ န့ၣ်စဲးဖိယဲၢ်နီၤ ဒီပုၢ်ဝဲၢ်နီၤ. ညါဝဲသိလၢဒီးညါဘီဒံးနီၤ. ဖိပျံၤဖိပြီနီၤ. လီၤတံၢ်ကျါလဲၣ် ခုမနီၤ. ဝီတကၠိတဝီတကၠိ လီၤတံၢ်ကျါလီၤ. ကဲ ပတဲဘၣ်ဒီးဝဲ ပလဲၤဟုးဘၣ်တကိးဒီးခဲကိးနီၤ. မ့ၢ်. ကဲ ဒီပုၢ်ဝဲၢ် ခဲခါဒ်နီၤ ခုပၢ်ဟုးလီၤထုးထီၣ်ဒီးတဝီဒီးလံနီၤ. ဘၣ်အါစဲးနီၤ. မ့ၢ်. အဘ့ၣ်သွါစဲး. မ့ၢ်. သွါဒိၣ်စဲးပ့နီၤ. ညါကီၢ်လဲၢ်ဒီပုၢ်ဝဲၢ်. ညါကီၢ်လဲၢ်တဘိယဲၢ်. ညါဝဲသိလၢ. ညါကီၢ်လဲၢ်ကျါဘၣ်ကန့ၣ်. မ့ၢ်အီၤဘၣ်. မ့ၢ်ဝဲနီၢ်ကၠီကၠီန့ၣ်. အဝဲညါဘၣ်အါစဲးနီၤ. ဘၣ်အါစဲး ဘၣ်ဘိသွါထီၣ်တစဲးဖိ. ကွံာ်ပူၤဒ်အဃိမး. တၢ်ကဘၣ်ယၤဝဲလၢ တၢ်ကနီၣ်ကျဲ ဘၣ်ဒီးတခါညါနီၢ်ဒိၣ်ထီၣ်ဝဲ ညါဝါ ညါပျံၤ. ဒ်န့ၣ်အဃိဘၣ်. တၢ်ဝီညါဒီး ဘၣ်အါစဲးဒီး ပှၤသွါစဲးမး. မ့ၢ်အဘိသွါ ဘိသွါစဲး ဒီးတၢ်ဂ့ၤဒိၣ်စဲး. မ့ၢ်လံ. ကဲ ပကဃဲလီၤကွံာ်ဒီးထံၣ်ဒီးဒီပုၢ်ဝဲၢ် ပှၤဘၣ်ကိးလၢဃဲမ့ၢ်ဝံၤဒီးနီၤ. မ့ၢ်. ကဲ ဒီပုၢ်ဝဲၢ် တၢ်ဝီညါဘၣ်အါစဲးနီၤ. ဘၣ်အါစဲး ဘိသွါတစဲး ဒီပုၢ်ဝဲၢ်. ဒီပုၢ်ဝဲၢ် တနံၤညါဒီး မ့ၢ်ညါကၠီဒီး ညါဖးဒိၣ်လီၤဝဲဒီး လီၤတံၢ်ကျါ. မ့ၢ်လီၤတံၢ်ကျါဒီပုၢ်ဝဲၢ်. မ့ၢ်လၢကျါဒီးညါဖိပျံၤနီၤ. မ့ၢ်. ဆံးဆါလီၤ ပတဲဘၣ် ပဟုးဘၣ်တကိးဒီးခဲကိးနီၤ ဒီပုၢ်ဝဲၢ်နီၤ. မ့ၢ်. မ့ၢ်. ခုပၢ်ကဟုးလီၤချၢးပူၤလီၤ ဒီပုၢ်ဝဲၢ်. ကယၤတဘၣ်ဘၣ် ခုပၢ်. လီၤတံၢ်ကျါခုပၢ်. ညါမ့ၢ်အိၣ်ဒုးဘၣ်လၢ နီၤ. မ့ၢ်ဧါ. အီ ဒ်န့ၣ်ဧါ. ဘၣ်တီၢ်ဘၣ်အံၤ ခုပၢ်. အကွၢ်ဘၣ်တကိးဒီပုၢ်ဝဲၢ်. ဒုးညိထံဃီလီၤ ခုပၢ်နီၤ. ညိထံဃီလီၤ. ထံဂဲၤပျုၢ်နီတဘျီ. မုၢ်သးထံမၤလၢဂဲၤပျုၢ်. ခုပၢ်ထုးအီၣ်ပှၤလံ ခါခါကွၢ်ဘၣ်တကိး. ချၢးပူၤဒီး မ့ၢ်ဘၣ်တီၢ်ဒီး ညၣ်ဂီၢ်ဒိၣ်အိၣ်ဝဲ. ညၣ်ဂီၢ်ဒိၣ်က့ၤလီၤလၢသူမှဲကျိလံ. ညၣ်ဂီၢ်ဒိၣ်က့ၤလီၤသူမှဲကျိလံ ခုပၢ်. ဘၣ်ဘိခံဘိဘၣ်န့ၣ်. ဘၣ်အါဘၣ်. ကဲ ဒီပုၢ်ဝဲၢ် ပကလဲၤထုးဒီးဘၣ်ကိးလၢပကၢ်နီၤ. ဒီပုၢ်ဝဲၢ် မ့ၢ်ဘိခံဘိ ကဲလံနီၤ ခုမနီၤ. ညၣ်ဖိပျံၤက့ၤလီၤ ခုပၢ်. က့ၤလီၤလံဘၣ်ဒီး ကွၢ်ဒီပုၢ်ဒီဝဲၢ် ဟဲကွၢ်တၢ်မုၢ်ဝါ အတန့ၢ်ညၣ်ဖိပျံၤနီတဘိ. နီတဘိဘၣ်နီၤ. ကဲ ပကတဲဘၣ်ဒီပုၢ်ဝဲၢ် ကနီၤတံၢ်ဃီၤဆိညါဒံး. မ့ၢ်. ပခးသွံၣ်သီၣ်ပှၤဒံး. မ့ၢ်. ဒီးပကထုးဒီးပကၢ်. မ့ၢ်. ညါဆိကမိၣ်ဒၣ်လၢ လီၤပနၢ်ဟဲလီၤအံၤ. ထံဂီၤလၢန့ၣ်ပၢ်န့ၣ်, အိၣ်လၢန့ၣ်ပၢ်ကျါက့ၤထံဂီၤလၢဒံးဘၣ်မၤ. အီ ဒ်န့ၣ်. အိၣ်ဘၣ်မၤသီမ့ၢ်ဒ်. အီ OK OK ယကမၤတဲအီၤဆိဒ်နီၤ, ပထုးအီၤဘၣ်တကိးခဲကိးနီၤ. မ့ၢ်. ထုးအဘၣ်ကိးစၢ်ခဲကိးနီၤ ဒီပုၢ်ဝဲၢ်, ဘၣ်တီၤဒုးကန့ၢ်အဘၣ်ညၣ်ဖိဘိဘိနီၤ. ကဲ ဒီပုၢ်ဝဲၢ်နီၤ ခဲခါဒုး ပကထုးဒီးစၢ်လီၤနီၤ ကမနီၤ. မ့ၢ်. ထုးဒီးစၢ်, မ့ၢ်. ပကထုးအီၣ်စၢ်လီၤ ဒီပုၢ်ဝဲၢ်. မူကိးနတဲထံၣ်ဒီး ညၣ်ဂီၢ်ဒိၣ်မီၤတၢ်တဘိ, ညၣ်ဂီၢ်ဒိၣ်မီၤတၢ်တဘိန့ၣ်. ဝါ, ဘၣ်ဒီးနီၤ, ကဘၣ်တကိးလၢ ပထုးအီၣ်ပစၢ်နီၤ, ပပှၤထုးအီၣ်စၢ်လံ ခဲခါ. အီ, မ့ၢ်. အီ, န့ၣ်ခုဘၣ်. တနံၤညါဒဲးပှၤထိၣ်ကဘှဲၣ်တၢ်ကိၢ်န့ၣ် ကဲမ့ၢ်နီၤ. တၢ်မ့ၢ်စူၤန့ၣ် နလီၤလူၢ်လီၤကွၢ်. မၤပ့ၤ, မုာ်မုာ်လီၤဒီးအဂၤန့ၣ် ကလုၢ်သီၣ်, အဂၤက့ၤမုာ်ဘၣ်ယၤ. မုာ်မုာ်မုာ်. မ့ၢ်, တဲနံၤကီၢ်ကး မုၢ်ထူၣ်ဘျီက့ၤအီၣ်ဘၣ်တကိးမုာ်. မ့ၢ်. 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 ကဲ ပဝဲပကဖီထီၣ်ကၢ်လီၤနီၤ, မ့ၢ်, ပခိၣ်ဒီးပကဖီထီၣ်ဖးထီကၢ်န့ၣ်လီၤ, မ့ၢ်, ဘၣ်လၢပညၣ်ဆှုဖိ, ဝါ, လီၤတံၢ်ကျး, ဟါ, ဘၣ်ရဝဲကၢ်, လၢန့ၣ်ဘိက့ၤ, ညၣ်ဆှုလီၤမုၢ်, ညၣ်ဆှုဒီးနၢၤန့ၣ်, ဝါ, လီၤတံၢ်ကျးခုဘၣ်, ညၣ်ဆှုသၢဘိလံနီၤ, မ့ၢ်, ညၣ်ဖိပြံန့ၣ်န့ၣ်ဘိ, ညၣ်ဖိလဲဖိ, ညၣ်တဝ့ၤတၢ်န့ၣ်ညါတဝ့ၤ, န့ၣ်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 , တဝ့ၤဒ်န့ၣ်မုာ်မုာ်ဒီးဘၣ်, မ့ၢ်, နတဲနၢ်ပာ်ကျိးန့ၣ် က့ၤကူၣ်ဒိးထီၣ်လံဧါ, ဝါ, ဘၣ်ကွၢ်ဒၣ်နၢၤခုဘၣ်, ဝဲအီၣ်ဘၣ်ညၣ်ဆှုနီၤ ဒီးအီၣ်ကၢ် လီၤတံၢ်ကျးလီၤဝဲ, မ့ၢ်, ဝါ, မ့ၢ်ဒီးခုဘၣ်နီၤ, တၢ်အံၤမဲာ်ညါလၢအိၣ်ဒီးကသ့ ဘၣ်ဘျုးဘိလံနီၤ, ယဲၢ်ဘိလံ, မ့ၢ်, လၢညါဖးဒိၣ်, ထံမိၢ်ပှၢ်ဘၣ်, ထံလၢလိာ်အီၣ်ညါဖိပြံထံ, ထံဒၣ်ဖးဝူလီၤဝဲ, တိၢ်ထံညါဖိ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 , တၢ်ဘိန့ၣ်ဒ်ကွ့တပှၢ်မ့ၢ်ဘၣ်ဘၣ်, တၢ်အံၤကွ့အီၤယဟဲလီၤစဲးခံစဲး, ညါအီၣ်ခါ, ညါဝဲသိလါ တၢ်ဘိန့ၣ်ဒ်ကွံာ်ပှၤမ့ၢ်ဘၣ်ဒ်အယၤ, ညၣ်ဆှုညၣ်ဆှုဒီးဝဲခံဘိ, ကျးလီၤ, ဘၣ်လၢညၣ်ဆှုလီၤ, ညၣ်ဆှုဒီးအီၣ်ဝံၣ်ဖဲဒီးလီၤတံၢ်ကျးဖဲန့ၣ်, လီၤတံၢ်ကျး, လၢန့ၣ်တဘိညၣ်ဖိညၣ်ဝါဒီး, ဘၣ်တအီၣ်, အီၣ်နပှ့ၤစၢ်မဲာ်ယၤအံၤ, နအီၣ်ညၣ်တၢ်ဟီဒီး, လၢဝဲခိၣ်အမဲာ်လဲတစဲးမး, မ့ၢ်, ဘၣ်ဘိခံဘိမး, လီၤတံၢ်ကျးလီၤ ခမနီၤ, မ့ၢ်လီၤတံၢ်ကျး, ဒီးမုၢ်ဆါခါ, နဟၢပှၤကၠိဖိနအီၣ်ဘၣ်ဒံး, ဒီးမံ, ဒီပုၢ်ဝဲၢ်ဟဲကွၢ်တၢ်မၤတဘၣ်နီတဘိ, ဘၣ်နီတဘိဘၣ်, ဒီးမံအဒီနၤဒီးဝဲ, အစၢ်ဘၣ်ဒီးမဲာ်ကလဲၤနမး, ကနီၤသိးလၢတၢ်ခိၣ်န့ၣ်ဘၣ်ဒီး, ဘၣ်ညါတမုာ်ဘၣ်ဘၣ်ဒီး, ညၣ်ဆှုဖိလၢတဘိ, တံၢ်ကျးလီၤမး ခမ ညၣ်ဖိ, ညၣ်ဆှုဖိနၢၤနၢၤဒီး ဒီပုၢ်ဒီဝဲၢ်, တနံၤညါဒုးဖးန့ၣ်, လီၤတံၢ်ကျးလံ ခုပၢ်, ညၣ်ဆှုလၢတဘိ, ခံဘိ, မ့ၢ်ဧါ, ညၣ်ဆှုအိၣ်ဒီး လီၤတံၢ်ကျးလီၤ ခမ, အူ, ညၣ်နၢၤနၢၤမး, အံၤကွၢ်ဂ့ၤမး, ပှၤလိၣ်လၢနဟးကွံာ်တၢ်ဟီနီၤ ကဘၣ်နီၤ. လီၤတံၢ်ကျးလီၤ ဒီပုၢ်ဒီဝဲၢ်ဧၢ, ညၣ်စုၣ်နၢၤနၢၤ. ဘျုးဘိ ဘျုးဘိ, ဘိဆံအိၣ်ကဘၣ်. ကွၢ်ဘၣ်တကိးကွၢ်, ညၣ်ဆှုၣ်ဒီး နဲၣ်ဖျါထီၣ်မး ဝါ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 မး. လီၤတံၢ်ကျးလီၤ. ဝါပာ်ယလီၤ. ဝါ, ဒီပုၢ်ဒီဝဲၢ်ဧၢ, လီၤတံၢ်ကျးဝဲ, ထံဆါ, ကွၢ်က့ၤ ကွၢ်က့ၤ, ဒီပုၢ်ဝဲၢ် ညၣ်စုၣ်, ညၣ်စုၣ်မး ညၣ်စုၣ်ညါဝဲ, ညၣ်စုၣ်လဲၤလဲၤဒီပုၢ်ဝဲၢ်, ကဲ ပကပာ်လီၤဖဲနီၤ, မ့ၢ် ကဲ ကဲကီးလံန့ၣ်နီၤ, မ့ၢ် ကဲ ပကလဲၤထုးအီၤဒီးခိၣ်နီၤ, ဒီပုၢ်ဒီဝဲၢ်ဧၢ, ညၣ်စုၣ်ဖိနၢၤနၢၤ, အလၢညၣ်စုၣ်လီၤ, မ့ၢ် ဘိဆံဒုးဘျဲၣ် ညၣ်စုၣ်ဒုး, ဒီပုၢ်ဒီဝဲၢ်တၢ်ခီၣ်ထံးမး ညၣ်စုၣ်အိၣ်နီၤ, ညၣ်စုၣ် ကလဲၤဖီၣ်ထီၣ်ဒီးဝဲခိၣ်ဒံးဒီး, မ့ၢ် ဝဲခိၣ်ဒံးကဖီၣ်ထီၣ်ကန့ၣ်လီၤ, ဒီပုၢ်ဒီဝဲၢ် ကဘၣ်ကဖီၣ်ထီၣ်ခံခိၣ်တခိၣ်လီၤနီၤ. ကဲ ဒီပုၢ်ဒီဝဲၢ် တၢ်ခံခိၣ်တခိၣ်ဒုး နီၢ်ခုပၢ်ဖီၣ်ဝဲလံနီၤ, ခုပၢ်တဲညၣ်ဘၣ်တဘိလီၤနီၤ ဒီပုၢ်ဝဲၢ်. ညၣ်နီၢ်ဒိၣ်တထီၣ်ဘၣ်နီၤ ကဘၣ်နီၤ, မ့ၢ်, မ့ၢ်က့, နီၤ, မ့ၢ်, မ့ၢ်အမဲာ်အံစဲး အခီၣ်သၣ်ဃၢတစဲးယဲ, မ့ၢ် မ့ၢ် မ့ၢ်, မ့ၢ်, ဘၣ်ညၣ်ဒုးလီၤကဘၣ်, မ့ၢ် မ့ၢ်, လီၤတံၢ်ကျး, မ့ၢ်, ကဲ ဒီပုၢ်ဝဲၢ်, ခံခိၣ်တခိၣ်ဒုးဘၣ်တဘိလီၤနီၤ, ညၣ်ကမၤနီၤ, ဘၣ်ညၣ်ကမၤဖိတဘိလီၤ, ဘၣ်ဝဲပီၣ်တ့ၢ်နီၢ်ဆါလီၤ, မ့ၢ်ဒီး, နလီၤတဲာ်လံညါ, မ့ၢ်တဘၣ်ဃဲ, ကဲမ့ၢ်အံစဲးဒံးဧါ, ဒီပုၢ်ဝဲၢ်, မ့ၢ်လဲၤနမၤဝဲခိၣ်, မ့ၢ်တၢ်ရဲၣ်ပဟုးအီၣ်ပှၤန့ၣ်ဒုးနၢၤနၢၤ ဒီပုၢ်ဒီဝဲၢ်ဧၢ, ဟုးအီၣ်ပှၤန့ၣ်ဒီး ဖိပြံဖိပြိး, ဖိပြံဖိပြိးဒၣ်မ့ၢ်တၢ်အါမး, ဘၣ်တဝံၤမုာ်မုာ်, လၢညၣ်ဖိ ညၣ်ညၣ်ဖိလၢ တၢ်တၢတခိၣ်ဒုးကွၢ်ဂ့ၤ, သးခုမး, လီၤတံၢ်ကျးလီၤယၤ, ဘိ 20 ဘျဲၣ်ဂၤသုး, မ့ၢ်ဆိကမိၣ်ဒုး, ခဲထဲညၣ်ဆှုၣ်ဒုးဘၣ်ပူညါ, ဒီပုၢ်ဝဲၢ်, အိၣ်, ဘိဆံကါဒီး, လွံၢ်ဘိယဲၢ်ဘိ, ဃုဘိ, နွံဘိဃိးဘိ, ခွံဘိ, 11 ဘိ, 12 ဘိဘၣ်ဒီး, ကးကးဘၣ်သ့ၣ်ညါဘၣ်ဃဲဝံၤတဘၣ်ကနီၤ, မ့ၢ်, ယအမၤတဘၣ်ဒံးဘၣ်ဒီပုၢ်ဝဲၢ်, လီၤတံၢ်ကျးလီၤတနံၤ, အဘၣ်လၢညၣ်ဆှုၣ်ဒီး, မ့ၢ်အဘၣ်ညၣ်ဆှုၣ်ဖိ, ညၣ်ဆှုၣ်ဖိန့ၣ်, ဒ်န့ၣ်ဧါ, ဒ်န့ၣ်ဝဲ, ခါကၠူကၠူလီၤခါခိရံယါမး, မ့ၢ်န့ၣ်န့ၣ် နတလိၣ်အီၣ်လၢၤဘၣ် နဒိၣ်တၢ်ဂ့ၤဘၣ်လံဒီး, ယန့ၣ်ယအီၣ်ကွံာ်ဒံး, ဟါ, ဂ့ၤန့ၣ်သ့ၣ်, အီၣ်ဒီးဂ့ၤထီၣ်ဒီး, ဒ်န့ၣ်, ဂ့ၤရးထီၣ်ရး, တၢ်ပကညီယသးဝဲ, ရးထီၣ်ရးဘျီတၢ်ဘၣ်ယိၣ်အါစဲးဃုာ်ပာ်, ဘၣ်ယိၣ်ခါန့ၣ်တဲကဲမ့ၢ်နဘၣ်မံၤဖုမံၤဖု, မံၤဖုမံၤဖုဝဲတၢ်န့ၣ်, မုၢ်ဝါလံမံၤတနီၣ်ဘၣ်န့ၣ်, လီၤတံၢ်ကျးလီၤယၤ, လီၤတံၢ်ကျး, တလဲၤဃုအီၣ်ဘၣ်ကုလဲၤဒံး, လဲၤဃုအီၣ်ဘၣ်တခီနီၤ, လဲၤဃုဒီးပှဲၤလၢတၢ်လူၢ်ဖးဒိၣ်တခီနီၤ, မ့ၢ်, ဘၣ်လဲၤဘၣ်လဲၤ, ဖဲလဲၣ်န့ၣ်ဖဲလဲၣ်န့ၣ်တတဲလီၤတံၢ်သ့ၣ်, မ့ၢ်, တဲတဘူၣ်ဘၣ် တဲမဲာ်ဆှးဒိၣ်မးယဲ, အမ့ၢ်လံ, လီၤမဲာ်ဆှးဒိၣ်မး, မဲာ်ဆှးဒိၣ်မး, မ့ၢ်နီၢ်သးထံမုၢ်ဝါတကဲ, မ့ၢ်ဒီး, မံၤတဆိယဲၢ်ဘၣ်, မံၤဆူၣ်, အီၣ်ဃၢၣ်တမ့ၢ်ဘၣ် အီၣ်ဝံၤလီၤဒီးပှဲၤ, မံၤဆူၣ်အီၣ်ဝံၤ, မံၤဆူၣ်အီၣ်ဆူၣ်အီၤသ့ၣ်ဘၣ်, မံၤဆူၣ်အီၣ်ဆူၣ်, မံၤမုၢ်, မံၤမုၢ်အီၣ်ဝံၤ ယမုၢ်ကညီကီၢ်သရၣ်, မံၤမုၢ်အီၣ်ဝံၤနီၢ်ခုမိၢ်နီၢ်ခုပၢ်, လီၤတံၢ်ကျးလီၤနီၢ်ခုမိၢ်, မ့ၢ်လီၤတံၢ်ကျး ကဲ ဒီပုၢ်ဒီဝဲၢ် ပကဃဲဆိဒ်နီၤ, မ့ၢ်, ပကွၢ်ဘၣ်ကိးလၢပဃဲမ့ၢ်ဝံၤဘျီ, မ့ၢ်, ဖးယၤနီၤ, မ့ၢ်, မ့ၢ်လီၤတံၢ်ကျးလီၤယၤ, လီၤတံၢ်ကျး, ကဲ ဒီပုၢ်ဒီဝဲၢ် ပဃဲပညၣ်ဝံၤလံနီၤ, ကွၢ်လၢပညၣ်, ပညၣ်ဖိနီၤ, ခံဘိနီၤ မ့ၢ်မ့ၢ်နီၤ, ဘိခံဘိ, သၢဘိ, လွံၢ်ဘိ, ယဲၢ်ဘိ, ဃုဘိ, နွံဘိ, ဃိးဘိ, ခွံဘိ, 11 ဘိ, 12 ဘိ, 13 ဘိ, အါထီၣ်တဘိမးနီၤ, လီၤတံၢ်ကျးယၤခုမိၢ်, လီၤတံၢ်ကျး, ညၣ်စုၣ်, ညၣ်စုၣ်ဖိနီၤ, ခံဘိ, သၢဘိ, လွံၢ်ဘိ, ယဲၢ်ဘိ, ဃုဘိ, နွံဘိ, ဃိးဘိ, ခွံဘိ, 13 ဘိက့လီၤနီၤ, ဖးန့ၣ်လီၤယၤ, မ့ၢ် ဘိ 20 ဘျဲၣ်ဒီပုၢ်ဝဲၢ်, ပှၤဂ့ၤမး, လၢပဟုးပှၤမုၢ်ဂီၤနီၤ, ဟုးအီၣ်ပှၤန့ၢ်နၢၤနၢၤ, ဟုးအီၣ်ပှၤန့ၢ်နၢၤနၢၤဘျီဒီးဘၣ်တကးတဘိနီၤ, မ့ၢ်, ဖးန့ၢ်လီၤနီၤ. ဖးန့ၢ်. လီၤတံၢ်ကျါလီၤတနံၤညါ ဘၣ်တအီၣ်လံဒီပုၢ်ဝဲၢ်. ဘၣ်တအီၣ်မုာ်. ကလဲၤကလီၤပတိလိာ်သးလၢပက့ၤတ့အီၣ်ခဲကိး ကွၢ်ကွၢ်ပကလဲၤဒဲးအီၣ်တၢ်ဒိးအနီၤ. ကဲ ဒီပုၢ်ဝဲၢ်ဧၢ, လီၤတံၢ်ကျါယၤခု, ယသ့ဂၢၢ်ပှၤဒီပုၢ်ဝဲၢ်, ဘၣ်လၢ ယသ့ဂၢၢ်ပှၤကဲး, ဘၣ်လၢညါဖိထီၣ်ဒီပုၢ်ဝဲၢ်အံၤအံၤ, မ့ၢ်အီၣ်ညါစုခံဘိ, လီၤတံၢ်ကျါယၤခု, သၢဘိညါမုၢ်, သ့ဂၢၢ်ပှၤယဲဒ်သ့ဂၢၢ်မုၢ်ဒီနံၤလီၤဒီပုၢ်ဝဲၢ်, ဝံၤလီၤဒီး ဆိကမိၣ်သးကဲအဘၣ်အၢအါကလၢမး, အံၤ, ကွၢ်ယဲ, အံၤအံၤ အဒိမးန့ၣ် အဘၣ်စၢ်ကန့ၣ်ဒံးခုဘၣ်, အဒိဒီး, ညါစု, ဘၣ်ဒီးညါတခီတဘိယဲ နီၤ, အံၤသးခုပျံၤ, ညါတခီဖိ, ခုဘၣ်နီၤ, အံၤသ့ဂၢၢ်ပှၤယဲဒ်သ့ဂၢၢ်မုၢ်ဒီနံၤ, ထံဆါ, လီၤတံၢ်ကျါလီၤ, ဘၣ်ဆိၣ်ဂ့ၤဆိၣ်ဝါ, ဆိကမိၣ်သးလၢ ယကွ့လီၤဖဲလၢကျါလီၤမး, မ့ၢ်, သ့ဃၢၤဝံၤပှၤက့, ယပှၤဟးဘၣ်အၢဒိၣ်ကလဲာ်, မ့ၢ်, ထံဆါဒီး, ထံဆါ သးခုပျံၤ, သးခုဖးန့ၢ်လီၤ, ညါစုသၢဘိဒီပုၢ်ဝဲၢ်, သၢဘိမ့ၢ်ယၤခုဘၣ်, သၢဘိ, မ့ၢ်ညါစုသၢဘိ, အိၣ်ဒီးဂီၢ်ဒိၣ်စံၣ်တဘိကဲ, ပဟုးတၢ်ကတၢၢ်တၢ်ထံၣ်လီၤနီၤဒီပုၢ်ဝဲၢ်, မ့ၢ်, တဆိကမိၣ်လၢပဒိလၢတၢ်မူဘၣ်မးဒီပုၢ်ဝဲၢ်, ကဲဆိကမိၣ်လၢပ ကသ့ပှၤယိယိလီၤ, မ့ၢ်, ဘျီဒီးပတတဲအါလၢၤဘၣ်ဒီပုၢ်ဝဲၢ်, ပကတိၤလီၤသးလၢခဲကိးလီၤနီၤ, တၢ်မ့ၢ်က့ၤကလဲၤဝံၤဆိဆ့ကၤနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါဒံးဟဲက့ၤတၢ်တလံၤဟံၣ်လံနီၤ, သ့ဂၢၢ်ဝါဆံလိာ်ဝံၤလံနီၤ, ညါန့ၣ်ပတပၢဘၣ်အံၤဒံးဘၣ်ဒီပုၢ်ဝဲၢ်နီၤ, အံၤပျဲၢ်, ပညါဖိနီၤ, ပညါဖိ, ညါဖိနၢနၢထံၣ်လီၤဒီပုၢ်ဝဲၢ်, ပြံဒံပြီကဒီးတနီၤ, ပြံဒံပြီကဒီးဝံၤဝံၤလီၤ, လီၤတံၢ်ကျါ, န့ၣ်တကဘံၣ်မုၢ်နီၤ, တကဘံၣ်ဖိနီၤဒီပုၢ်ဝဲၢ်, တကဘံၣ်ဖိဒီးပှဲၤပှဲၤ, ပှဲၤပှဲၤန့ၣ်လီၤ, ညါဒုးနီၢ်ဒိၣ်အါကဲ ညါဆှုၣ်လၢဒုးအါလၢဒိၣ်ထီၣ်လီၤ, နီၤ ကမနီၤ လီၤတံၢ်ကျါ ညါဆှုၣ်ဒီးပှဲၤစး, ညါဆှုၣ်ဒုးပူနီၤ ကမနီၤ, ဖးန့ၢ်လီၤနီၤ, ဖးန့ၢ်, ကဲ ဒီပုၢ်ဝဲၢ် ပတတဲအါဘၣ် ပကသ့ဂၢၢ်ဝါဆှံယိကပဲဆိအံၤဝံၤခါနီၤ, တနံၤညါပကလဲၤဟီၣ်တ့ၢ်ဘၣ်ကိးတၢ်လၢဒဲးဟီဒီပုၢ်ဝဲၢ်, ပကလဲၤဃုအီၣ်လိာ်ဒီးတၢ်ဒိးတၢ်လၣ်တကဲးတမှဲးနီၤ ကမနီၤ, တနံၤညါတၢ်ဒိးတၢ်လၣ်တအိၣ်ဘၣ်ဒီပုၢ်ဝဲၢ်, ဘျီဒီးခံမံၤမံၤဟီဒီးတၢ်သီၣ်တၢ်သဲးသး, ဘျီပကလဲၤဟီၣ်တ့ၢ်ဘၣ်ကိးတၢ်လၢဒဲးဃုအီၣ်လိာ်ဒီးတၢ်ဒိးနီၤ ကမနီၤ, တိၤလီၤသးလၢဒဲးလီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခါခါဒုးဟဲဒၣ်တုၤလၢဒဲးလံနီၤ, ပကဟဲတ့ၢ်ဘၣ်ကိးတၢ်လၢဒဲးဟီနီၤဒီပုၢ်ဝဲၢ်နီၤ, ပဟဲကၠီၤညါဖိလံဒီပုၢ်ဝဲၢ်နီၤ, ဘိးဘၢကနါလီၤ မိၢ်ဒဲးဖျၢၣ်တၢ်အါကလၢဒီပုၢ်ဝဲၢ်နီၤ, ပဟဲကၠီၤညါဒုးခဲလၢာ်လီၤနီၤဒီပုၢ်ဝဲၢ်နီၤ, သ့ဃၢၤဝံၤလၢာ်လံဒီပုၢ်ဝဲၢ်, ဖိပလံၤလၢဆိကမိၣ်ကကၠီအီၤကပိာ်အီၤကဝ့ၤအီၤဒ်တဲလီၤတံၢ်သ့ၣ်တဖၣ် မ့ၢ်နီၢ်ဒိၣ်ဒိၣ်ပကဖီနီၤ ကမနီၤ, ဟဲဘိၣ်တမံၤတထံဒီး မိၢ်ဂ့ၤသူမိၢ်ဂ့ၤသၣ်စိၣ်လၢတထံတလူဒီး ဒူၣ်ဒီးပှ့ၤဒီးခိးသူခိးသၣ်ဒီး ကမနီၤ, အဝဲဒၣ်ကလီၤကလီၤ ပတတဲအါဘၣ်ဒီပုၢ်ဝဲၢ် ပကလဲၤထီၣ်ကံၢ်ဘၣ်ကိးတၢ်ဒိး လၢတၢ်ပျီပူၤလၢလ့ခီၣ်ထံးအနီၤ, ပကလဲၤဃုပယီၤဝါကန့ၢ်တၢ်ဒိးမံၤမံၤယါနီၤ ကမနီၤ, န့ၣ်န့ၣ်န့ၣ်တဲသ့တဖၣ်နီၤ, ကဲပတိၤလီၤသးလၢလ့ခီၣ်ထံးလီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်, ဒီးဘၣ်ကိးဆိလၢကံၢ်ကူၣ်ဒီးနီၤ ကမနီၤ, လၢတၢ်ပျီပူၤနီၤဒီပုၢ်ဝဲၢ်နီၤ, ဒီးပလဲၤထီၣ်ဃုအီၣ်ဒီးတၢ်ဒိးလၢလ့ကျါဒီးနီၤ ကမနီၤ, တၢ်အိၣ်မံၤမံၤယါသ့ၣ်ညါဘၣ်နီၤ ကမနီၤ, မ့ၢ်အိၣ်ပီၣ်စူၤတဲပီၣ်စူၤခိၣ်နီၤ, မ့ၢ် တၢ်ပျီပူၤကျါကဒဲးအီၣ်ကၢ်လၢ ကံၢ်ကူၣ်ဒီးဒီပုၢ်ဝဲၢ်, ကံၢ်ကူၣ်ဒီးဒုးအိၣ်နီၤဒီပုၢ်ဝဲၢ်, တမ့ၢ်အိၣ်ကသံတကပလဲၤပျီပူၤမၤဟါလိာ်ဘၣ်, မ့ၢ် ဖဲဘၣ်အိၣ်ဖဲဘၣ်လီၤဒီပုၢ်ဝဲၢ်, အိၣ်ဒီးအါအါဘၣ်, မ့မ့ၢ်လၢလ့ခီၣ်ထံးဒီး ယဆိကမိၣ်အအိၣ်က့ၤ ကံၢ်ကူၣ်ဒီး, မ့ၢ် တၢ်ကျါဟီဒုး, နီၢ်ပၤမၤအီၣ်ဘုခ့ရးကလၢၤဘၣ်ဒီး အိၣ်အလီၢ်တိၤက့လီၤ, မၤဘုခ့နံၣ်အါထီၣ်လံ, မၤဘုခ့နံၣ်အါဘျီဘၣ်ဒီး ကပခးတကသံၣ်ဘျီဝဲသံက့လီၤဘၣ်, နာ်က့ဒုးအိၣ်ဒံး, နာ်က့ဒုးတၢ်ကျါဒုး ဖးန့ၢ်လီၤ ပဟဲကံၢ်ဝဲဒၣ်ဒီပုၢ်ဝဲၢ်, ဖးန့ၢ်, ကိးမုၢ်နံၤလီၤနီၤ ခိၣ်မးနီၤ, ကိးမုၢ်နံၤ, မ့ၢ်ဂီၢ်န့ၣ် တိၢ်ဘၣ်ညီကိးမုၢ်ဂီၢ်, ခိၣ်တိၢ်နၢ်တိၢ်ယလီၤ, ခိၣ်တိၢ်နၢ်တိၢ်ယလီၤ, မုၢ်ဟိန့ၣ်အအိၣ်အါ, မုၢ်ဟိန့ၣ်ဒီးဒိၣ်, နံၣ်အစှၤ, အဒၣ်ထီၣ်တလၢတကဲး ကမူခါ, မးလိၣ်လၢတၢ်စူၤလီၤတယဲၢ်တကဲးဘၣ်နီၤ, ပှၤစးထီၣ်ထီၣ်ခါက့လီၤ, ထီၣ်ဝဲတလၢတကဲးဘၣ်ခါန့ၣ် နီၢ်ခုဖံ နီၢ်ခုဖံအီၣ်ဝဲဘံယဲဒၣ်, ခုဖံခုဖံဟဲမၤအီၣ်ဝဲဘံ, မ့ၢ် အိၣ်တနီၤက့မး, အိၣ်ခုဘၣ်, တမ့ၢ်အိၣ်ဒီး ခိၣ်ကၠီတိတနီၤဒီး, အထံၣ်ဝဲကိးဘိဒဲးယဲဘၣ်, ကိးဘိဘိဝဲလၢခုမး, ပှၤနာ်က့သ့ၣ်ဝဲဟဲဒၣ်ဝဲလီၤနီၤအိၣ်လီၤ, အိၣ် မ့ၢ်, ဟဲဒုး မုၢ်ကပီၤလီၤန့ၣ်, မ့ၢ်, တၢ်တအၢနီတစဲးလၢၤဘၣ်ဒီးဝဲ, တၢ်န့ၣ်ဒုး မုၢ်ကိၢ်ဂ့ၤမး, မုၢ်ကိၢ်ဂ့ၤယဲ မုၢ်ဟါလီၤစူၤဒံးတဖၣ်န့ၣ်, မုၢ်ကိၢ်ဂ့ၤ မုၢ်ဟါလီၤမ့ၢ်စူၤဒုးကုၢ်လဲၤလဲၣ်, မ့ၢ်, မုၢ်ဝါဟီဒုး, အဝဲလိာ်ဘၣ်သးဒံးဧါ, မ့ၢ်, အိၣ်ဒံးဧါခုဘၣ်, အိၣ်ကတၢၢ်တၢၢ်လဲၣ်, ဟးဂုာ်ဒီးပှဲၤတၢ်ပျီပူၤ ဒီးပှဲၤဟးဝဲမုၢ်ယဲလီၤ, ဒ်သိးဟးဘျီ န့ၢ်ဂံၢ်န့ၢ်ဘါမး, ဟးဘၣ်တကိးဘၣ်ဘၣ်, ကိၢ်ဒီးဒုးအိၣ်ဒီးပှဲၤ တၢ်မ့ၢ်ကၠီတိလဲၤလဲၣ်, တၢ်လူၤဖျါလီၤကညီခီပၤ, တၢ်လူၤလဲၤလဲၤဒၣ်ဝဲ, မ့ၢ်, ကယးတဘၣ်, တၢ်လူၤဖးဒိၣ်ဒီးတၢ်ကသွံဘၢအခိၣ်, မ့ၢ်ဧါဘၣ်, မ့ၢ်, မ့ၢ်နၢၤနၢၤလံဒီပုၢ်ဝဲၢ်, မ့ၢ်က့ၤကူဒီးဒုးပညါစဲးဖိနီၤ, မ့ၢ်, မ့ၢ်, ကဲ ဒီပုၢ်ဝဲၢ်နီၤ တၢ်ခါဒ်တၢ်ဒိးအိၣ်နီၤ, အကဲပီကၠူခိၣ်မးနီၤ ဃုမးအဘီၣ်ပှဲၤလၢလီၤခါခါ, မ့ၢ်ကဒီး ဆိကမိၣ်ကၠူၣ်လီၤ, အိၣ်လၢပူၤလံ, လၢပူၤလံပူၤကျါ တၢ်ဖိတၢ်လံၤဝဲ, အိၣ်ဃုဘၣ်, ထိၣ်ဖိကိးကနၣ်မုာ်မး, နၣ်မုာ်မး, မ့ၢ်တိလၢဝံၤတဒုဒီး ယဲဒီပုၢ်ဝဲၢ်ဘီၣ်ပဲာ်လဲၣ်ဒ်, လီၤ, တလၢလၢ, အိၣ်မးဒီဒူၣ်ညါ, ပီကၠူခိၣ် ပီကၠူခါယၤတဘၣ်ဘၣ်, ယယါလီၤန့ၣ် အကဲပီၢ်လီၤဘဲ, အဝံမး, ဒ်သိးမၤဂ့ၤနၤအီၤန့ၣ်လီၤ, ဒ်ဝံဒီး, ဝံကနၤလီၤ, ဘီၣ်ပဲာ်လဲၣ်ဒ်, ပီကၠူခိၣ်ဒီးပီၢ်လီၤဘဲဒ်သိးသိးလီၤ တမ့ၢ်နီတ ဲ, ကဲပီကၠူခိၣ်မၤသးခိၣ်ကၠူစဲး, အဝဲခိၣ်ကၠူဝဲဘၣ်, မ့ၢ်တၢ်မ့ၢ်မ့ၢ်ဘၣ်တဲနၤဒုးတၢ်ဂ့ၤဒိၣ်ဆံးစဲးဖိ, ပီၢ်လီၤဘဲကျါပှၤကဲဝဲညါစဲးဖိ, ယမ့ၢ်တၢ်ဒိးမီၢ်အံၤလဲၣ်, ယကံၣ်တမီၢ်ဃီဘၣ်, အတအိၣ်ဒီး, အံၤန့ၣ်န့ၣ်အါဒံးနီၤ, ပကကဲဒဲးအါထီၣ်ဒီးခဲကီးစဲးဖိနီၤ, မ့ၢ်ပီကၠူခိၣ်ကျါဒ်ပကဒဲးအါဖဲလီၤ, ဘျီတၢ်ဖီလာ်ဘျီပကဲဒဲးအါထီၣ်က့ၤခိၣ်ဒီးစဲးနီၤ, က့ၤဆးလဲၣ်နီၤ ဃုမး, က့ၤဆးနီၤ, ယတၢ်ကျါမၤသးအဝဲထီၣ်ယံာ်ဟီလံ လါကလါန့ၣ် လါကလါနီၤ ကဲဘီဘီဒံးလီၤခါန့ၣ်န့ၣ်, လၢတၢ်ဖီခိၣ်န့ၣ်အိၣ်ဒီဒူၣ်ဒီးဝဲ, ပကဒဲးအါဘၣ်တကိးနီၤ ဃုမးနီၤ, ဝံၤဝံၤလဲၣ်နီၤ, ဝံၤဝံၤလီၤနီၤ, ဝံၤဝံၤဒိၣ်မး ဃုမး, တၢ်ကဲကပုၢ်မး, မ့ၢ်, နချီဒီးအလါသ့ဝံၤ, ဝံၤ, ချီဒီးအလါဘၣ်သ့ဝံၤကဲန့ၣ်, ဝံၤ, လီၤတံၢ်ကျးလီၤယၤ, လီၤတံၢ်ကျး, လၢညါခါတၢ်ခါကဲဒ်သိး တၢ်ဟူဟဲက့ၤအိၣ်မးမးလီၤ, အန့ၣ်ဟဲက့ၤအိၣ်လၢၤဘၣ်, ပှၤကညီအါလံ ပှၤကညီအါ လၢညါခါဒ်ဟဲက့ၤအိၣ်မးမးလီၤ ပှၤန့ၢ်ဝဲဒၣ်မးမးလီၤ, ဒ်သိးအိၣ်လၢထံဝဲပှၤဟဲဃီၤဒ်, မ့ၢ်အဃိဘၣ်, န့ၣ်ဒီပုၢ်ဝဲၢ်, တၢ်ဒိးတၢ်လၢ်, ပီဒုးအိၣ်ဒီဒူၣ်နီၤ ဒီပုၢ်ဝဲၢ်နီၤ, ပီမတၤဒ်လဲၣ်သ့ၣ်ညါဘၣ်နီၤ, ပီယဒီဒူၣ်ပီတရံးပီတရီဟးသ့ၣ်ညါဘၣ်, ပီတရီနၤနၢပီတရီဒီးဘၣ်, တၢ်ခါဒ်သိးပထဲးအီၤလီၤန့ၣ်လီၤမး, အိၣ်လ့ကျါဒီးထီၣ်လ့ကျါလီၤဒီပုၢ်ဝဲၢ်, ပှၤကျါအံၤနာ်က့သ့ၣ်ပှၤယဲၢ်ဘျဲးဝဲဒၣ်ဘျီဒီးအကဲ, ပှၤ ဘၢဝဲဒၣ်ဝံၤက့ၤ, ဒ်သိးဒိၣ်ခိၣ်သၣ်န့ၣ်မး, လၢအကပၢၢ်ဒ်ကကနီၤ, တလးပှၢ်ထီၣ်လီၤမၤသးပှဲၤတဲာ်, အိၣ်ဒၣ်ယဲၢ်န့ၣ် ပှၢ်ထီၣ်လီၤ, ဒီးအိၣ်ဒၣ်အယၤဘၣ်န့ၣ်, ဒ်န့ၣ် ဧါ, ဒ်သိးပကညီကလီၤ, ဒ်သိးပသးပှၢ်ထီၣ်ပမဲာ်တဂ့ၤလၢၤဘၣ်ဒီး ဖိသၣ်ခါဒီးပမဲာ်ဂ့ၤတကဲးယၤန့ၣ်, ဒ်န့ၣ်နီၤ, န့ၣ်လီၤ, မ့ၢ်လၢဖိဒါဒ်အမဲာ်တဂ့ၤဒံးဘၣ်နီၤ, ကျးလီၤ, ထီၣ်ဒဲးဘၣ်တကိးလၢလံာ်ထွဲဒီး ပှၤ ဒီပုၢ်ဝဲၢ် ဃၢမံၤကျိလဲၤလဲၤလီၤ, ဃၢမံၤကျိတသ့ၣ်ညါဒုး နၢနၢလီၤနီၤ ဃုမးနီၤ, နၢနၢ, တနံၤညါဒုးဆိကမိၣ်ဒုး ပက ဒဲးအါထီၣ်ဒီးက့ၤကူဒီးခဲကီးတစဲးဖိ, ပကဖီဒီးညၣ်ဖိယဲန့ၣ်, ညၣ်ဖိဖဲလၢပဖီလီၤန့ၣ်မး, လၢဝဲလီၤပကခွဲးသွံအီၤ ပတဲအီၤမုၢ်ကတီၢ်ယဲန့ၣ်ကဲလီၤ, လၢတၢ်လီၢ်ပချီယဲန့ၣ်နီၤ ဃုမးနီၤ, ကဲနီၤ, ကဲဃုဘၣ်, ဃုမးတၢ်အံၤဝံၤလၢတခါဒီးဝံၤဘၣ် ဃုမး, ဝံၤလီၤ, အံၤဝံၤတဝံၤလီၤဝဲ, မ့မ့ၢ်ဝံၤတခါန့ၣ်လီၤ, ယဲနီၤ ဃုမး အံၤဝံၤတဝံၤလီၤ, တက့ၤမ့ၢ်ဝဲလဲၣ်နီၤ, ယအံၤဝံၤတဝံၤဒီး အံၤဝံၤဖးဒိၣ်ညါဒီး နီၤ, မ့ၢ်, ယတဘၣ်မနုၤအံၤဝံၤ, တက့ၤဝဲဒီးအပူၤအံၤကလၢာ်ဒီး, မ့မ့ၢ်ဝံၤဒီးအံၤအပူၤလဲၤကဲးကါ, နီၤ, ပူၤတလဲၤဒီးနီၤ, ပူၤနီၣ်န့ၣ်ဘျီ ဝံၤမ့ၢ်ဝဲလဲၣ်နီၤ, ဘၣ်ဘၣ်ဝံၤယၤ တၢ်ခုယုၢ်ကလၢာ်လီၤ, လၢလံာ်ခီၣ်ထံးသ့ဝါခီၣ်ထံးမုာ်မး, ဘၣ်ထီၣ်ထီၣ်ဘၣ်ခိၣ်ဒိၣ်ခါခါဒ်ထီၣ်အါလံနီၤ ဃုမးနီၤ, ထီၣ်အါမး, ဃၢမံၤဘိနီၤဒီး ပှၤတံကျး, မ့ၢ်တၢ်ခုယုၢ်ကလၢာ်, မ့ၢ် တၢ်ပျိလဲၣ်လဲၣ်နီၤ, ပှၤပူၤကဒံး, မ့ၢ် ပီပျဲၢ် ပီပျဲၢ်, ကဖီနၢမူဃီ, ကမၤနၢမူဃီဃုခဲကီး, ပီပျဲၢ်, ဝံၤဝံၤလီၤဒီးဝဲ, ပီပျဲၢ်လဲၣ်ဒံးလီၤခဲဒံး, နီၤဃုမးနီၤ, မ့ၢ်, လီၤတံကျးလီၤယၤဃုမး, လီၤတံကျး, ပီဒီးဝဲ, တၢ်စ့ၢ်ခါထံၣ်, တၢ်မ့ၢ်ကိၢ်လီၤကိၢ်ဆးမး အိၣ်လ့ၣ်မးဒီးဒူၣ်နီၤ ဃုမိၢ်, မ့ၢ်ဧါ, ဖိန့ၣ်ဟီဒီး, ဒီးဒူၣ်လီၤ, အန့ၣ်လီၤ, က့ၤဆးလီၤ. ကးမံၤမ့ၢ်ပၢ်ဟးလံဝဲလၢပူၤလံပူၤလဲၤ ဆ့ကြီယူၤဟီဘိဘိ, နီၢ်ဃုမိၢ်နီၤ, မ့ၢ်, တဟဲကၠီဘၣ်တၢ်မံၤဒီးနီၤ, မ့ၢ် တၢ်ဒိးတၢ်လၢ်ဒုးဒီးဒူၣ်နီၤ ဃုမိၢ်, ဒီးဒူၣ်ဝဲ, ဆးလီၤဝဲ, နန, နနလီၤ. တၢ်ကျးကြၢးဘၣ်မုာ်လၢနီၢ်ယူၤခါဒီးထီၣ်မုာ်အီၤ အတဘူးဒီးထံတိၢ်ဘၣ်နီၤ, အတဘူးထံတိၢ်ဘၣ်ဒီး, တၢ်ကျးနီၢ်ယူၤခါဒီးတအိၣ်ဘၣ် လၢညါခါဒီးတၢ်လီၢ်ကျါယူၤဟဲအိၣ်နီတဘျီဘၣ်, မ့ၢ်က့ဘၣ်ဟါတဲ, တဲလၢကွဲးဒီး လီၤတ့ကျးလီၤ, ဒီပုၢ်ဒီဝဲၢ်, ပကဃုအါထီၣ်ဒီးတစဲးဖိနီၤ, မ့ၢ်, လီၤဒီးပကက့ၤလီၤဒဲးအီၣ်ဘၣ်တကိးဒီးလၢက့ၤကူဒီးတၢ်တၢ်ဖိလီၤ ပက့ၤတ့အီၣ်ဘၣ်တကိးတၢ်ဟီနီၤ, မ့ၢ်, ကဲ ဒီပုၢ်ဒီဝဲၢ်, ညါဒဲးအီၣ်တၢ်ဒိးအါလံနီၤ ဃုမိၢ်နီၤ, မ့ၢ်, ပက့ၤလီၤဒဲးအီၣ်ဒီးက့ၤကူဒီးတစဲးဖိ, က့ၤကူဒီးလၢဆိကမိၣ်ပကဖီဒီးညၣ်ဖိယၤ ဃုမိၢ်, မ့ၢ်, မ့ၢ်မိၢ်က့ၤတၢ်တစဲးနီၤ, ဒီးညၣ်စုလီၤန့ၣ်, ညၣ်စုအိၣ်ဘၣ်ယၤ 16 ဘိမး 18 ဘိလဲၣ် မ့ၢ်န့ၣ်, 18 ဘိယၤ, ဘျီဖဲယဲ ကွၢ်လီၤဃာ်ပအိၣ်တီၢ်ဘိနီၤဆါ, မ့ၢ်, 12 ဘိဘၣ်ဒီးနီၢ်ဆံး, အကဲပကဒဲးအါထီၣ်ဒီးက့ၤကူဒီးတစဲးဘျီဒီးအကဲ, ပကက့ၤလီၤခၢၣ်သွံအီၣ်ဝဲညၣ်ဆူၣ်ကျါန့ၣ်နီၤ, မ့ၢ်ဒီးထံတစဲးဖိဒီးက့ၤကူဒီးန့ၣ် ဝံၣ်ဝံၣ်လဲၣ် ဃုမိၢ်, ဝံၣ်ဝံၣ်ကဘၣ်, လၢတၢ်တလိၣ်ဒီးပခၢၣ်သွံအီၣ်ကန့ၣ်နီၤ, မ့ၢ်, တၢ်ခါဒီးမၤဒီးက့ၤကူဝဲဒၣ်က့ၤကူဒီးအခါ ပကမၤဒီးညၣ်ဖိခၢၣ်သွံလီၤ ကမၤဒီးတီၤသွံဖျိတဘိခံဘိမး, မ့ၢ်, တ့ကျးလဲၣ် လီၤတ့ကျး, က့ၤကူဒီးအိၣ်အါတၢ်ခဲကျါဒီးဝဲ, မ့ၢ်က့ၤအီၣ်မကိးလူတၢ်ခဲကျါန့ၣ် ဒီးဝဲ, ထံခူပာ်န့ၣ်, ဘၣ်ဒီးကသံၣ်ကသီဘၣ်ယၤန့ၣ်, အိၣ်နၢၤမး, ကွၢ်ယဲဒီးဒိၣ်ယၤဒီးဝဲ, အိၣ်အါလၢတၢ်ခဲကျါ, တၢ်ပျီပူၤဟီဘၣ်ဒီးကဲဒ်သိးခးကသံၣ်အနံၣ်အါဘျီဝဲထီၣ်တအါလဲၣ်, မ့ၢ်, နီၢ်ဃုမိၢ်နီၤ, မ့ၢ်, နကဲအအိၣ်တၢ်ခဲကျါန့ၣ် အဝဲမ့ၢ်အကးထီၣ်ကတွၤအါဘၣ်ဒီးဝဲ, အသူပြံ နကဲအပြံနသ့ၣ်ဒၣ်ဝံၣ်လီၤတ့ၢ်လဲၣ် နီၢ်ဃုမိၢ်နီၤ, လီၤတ့ၢ်ကျးဝံၣ်လီၤန့ၣ်ဒုး, ဝံၣ်ဖးန့ၣ်ဒီပုၢ်ဒီဝဲၢ်, က့ၤအီၣ်မုာ်မး, မုာ်မး, တၢ်မ့ၢ်ခါခါဒ်တၢ်ကိၢ်လံနီၤ, မ့ၢ်, မုၢ်ဃ့လီၤဒံးဧါ ဃုမိၢ်, မုၢ်ဃ့လီၤ 2 နၣ်ရံၣ်ဘျဲၣ်, 2 နၣ်ရံၣ်ဘျဲၣ်လံဧါ, မ့ၢ်, ဟးလၢတၢ်ကိၢ်ကျါ, တသ့ၣ်ညါတၢ်ကိၢ်ဒီး, တသ့ၣ်ညါနမုၢ်ထူၣ်မုၢ်ဃ့ဒီး, တၢ်သ့ၣ်ထီၣ်နၤ တၢ်သ့ၣ်ထီၣ်ဒီး, မ့ၢ်ဧါ တၢ်ဒိးအိၣ်အါဘၣ်လၢတၢ်ပျီပူၤ, တၢ်ဒိးအိၣ်အါဘၣ်ဒီပုၢ်ဝဲၢ်, မ့ၢ်, ကဲပတဲလၢၤဘၣ်ဒီပုၢ်ဝဲၢ်, ပက့ၤလီၤဒဲးအါထီၣ်ဒီးတကဲတမှဲးလီၤ ကဲတိလီၤသးလၢဒဲးဟီနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါဒံးကဲထီၣ်တုၤလၢဒဲးလံနီၤ တၢ်ကိၢ်မးနီၤ ဃုမိၢ်နီၤ, တၢ်ကိၢ်မး, ဒီပုၢ်ဝဲၢ်ပန့ၢ်တၢ်ဒိးနီၤ, ဖိကဲလီၤဒီပုၢ်ဝဲၢ်နီၤ, လၢလၢဘျီက့ၤကူဒီးတစဲးဖိနီၤ, က့ၤကူဒီး, နၢနၢလီၤဒီပုၢ်ဝဲၢ်, ပီပျဲလၢ်မး, မ့ၢ်, မၤပီပျဲလၢ်ဘျီဖီနၢမူမး ဆိကမိၣ်, မ့ၢ်, လီၤတ့ၢ်ကျးလဲၣ် ဃုမိၢ်နီၤ, လီၤတ့ၢ်ကျး, မ့ၢ်တၢ်လီၢ်ဒုး, က့ၤကူဒီးခါ, လီၤဘဲ, တ့ၢ်ဖျိတဘိခံဘိနီၤ ဃုမိၢ်နီၤ, မ့ၢ်, တ့ၢ်ဖျိလီၤကမၤဃုလ့ၣ်နီၤ, မ့ၢ် မ့ၢ်လၢလၢကဲပီလီၤဘဲနီၤ, ပီလီၤဘဲလၢပကခၢၣ်သွံအီၣ်ကန့ၣ်လီၤနီၤ, မ့မ့ၢ်လၢညၣ်ဖိညၣ်ဆူၣ်ဖိဒီးညၣ်လၢဒိၣ်ကဲကဲကျါ ပကခၢၣ်သွံအီၣ်ဒီးက့ၤကူဒီးတၢ်ဒိးတၢ်လၢ်လီၤနီၤ, ကဲနီၤ, ကဲပတဲအါလၢၤဘၣ်ဒီပုၢ်ဝဲၢ် ပကသ့ကဝါဆှံလီၤတ့ၢ်အဘၣ်တကိးနီၤ, ကဲဒီပုၢ်ဝဲၢ်နီၤ ခါခါဒုးပသ့ကတၢ်ဒိးတၢ်လၢ်တဝံၤဝဲဒံးဘၣ်နီၤ, ပကကၠီထီၣ်ဆိလၢညၣ်ဖိနီၤ, ညၣ်ဖိလီၤဒုး ပကကၠီလီၤဒုးပကတီနီၤ, ညၣ်ဖိနၢနၢဒီး ပကတီတနီၤနီၤ ဃုမိၢ်နီၤ, ပကတီတနီၤလီၤဒုး ပကအီၣ်ကန့ၣ်တနီၤ, လၢခါဒုးပကခၢၣ်သွံအီၣ်ဒီးက့ၤကူဒီးလီၤဒီပုၢ်ဝဲၢ်နီၤ, နၢနၢလီၤဒီပုၢ်ဝဲၢ် တနံၤညါ ညၣ်စုကွၢ်က့ၤကတဲနီၤ ဃုမိၢ်နီၤ, လီၤတ့ၢ်ကျးလီၤနီၤ, ယကၠီကၠီဒီးဖးန့ၣ်ဒီး, ဖးန့ၣ်, ကဲဝဲတတဲဘၣ်ဒီပုၢ်ဝဲၢ် ပကကၠီထီၣ်ဆိညၣ်ဖိနီၤ, မ့ၢ်, လီၤတ့ၢ်ကျးလီၤဝဲဒီပုၢ်ဝဲၢ်, လီၤတ့ၢ်ကျး ကၠီဘၣ်တကိးညၣ်ဖိဒီပုၢ်ဝဲၢ်, ညၣ်ဖိကၠီဒီးဘဲဒီးလံ, ဘဲဒီးပုၢ်ဝဲၢ်, ညၣ်ဖိပြံဖိပြီကၠီန့ၣ် ကၠီနီၤအီၣ်ဝံၣ်တပှၢ်နီၤ, မ့ၢ်, လီၤပကဆူအီၣ်တနီၤမးဒီပုၢ်ဝဲၢ်နီၤ, တၢ်မ့ၢ်တနံၤညါဟဲကၠီဘၣ်ဆၢတိၢ်လၢဟံၣ်ဘၣ်, အိၣ်ဆၢတိၢ်ဖျဲၣ်လီၤ အဆံးနီၤ, မ့ၢ်, ဆံးနာ်က့ဆံးလီၤ ဘၣ်ဆံးလီၤမ့ၢ်အဝီယၤ, မ့ၢ်, ကဆူဘျဲးဆိကမိၣ်ဟံၣ်သၣ်ကန့ၣ်ဘျီ ဆူဘျဲးဒီးညၣ်ဝံၤလီၤဒီး, ဆူကျဲကျီဒီးပျၢ်ဒီးကန့ၣ် ဘၣ်မၤကန့ၣ်လီၤဘၣ်ဒီး, မ့ၢ်, ကဲနီၤ, ကဲခုဘၣ် အဘိသိမ့ၢ်အါကဲန့ၣ်, သ့မုၢ်ကဒီး ဝဲမံချ့လီၤ, မံချ့, ကဲဂ့ၤ, ဘျီဒီးကလံၤဟဲလၢက့ဘၣ်တၢ်တီညါ, ကလံၤဟဲအါလၢက့ဘၣ်တၢ်တီညါ နီၢ်ဃုမိၢ်နီၤ, ထံဆးလီၤနီၤ, ထံဆး, တီညါဒီး, ဃုအခါဒီး ဘၣ်ဖဲထံလီၤဆံးကဒါဒီးကဲ, ထံလီၤဆံးကဒါဒီးကဲန့ၣ် ဃုညၣ်ဖိပြံဘၣ်ဒီးဝဲ, ထံမ့ၢ်ဒိၣ်ကလၢဃုတဘၣ်လၢၤဘၣ်ခဲကီး, န့ၣ်ဘၣ်န့ၣ်ဘၣ်မ့ၢ်ဘၣ်န့ၣ်စးနီၢ်ဃုမိၢ်နီၤ, တၢ်လီၢ်ဒီးပကခၢၣ်သွံက့ၤကူဒီးနီၤ, ဒီးပီပျဲလၢ်ဝံၤနီၤ, ဝံၤဝံၤလီၤ, မ့ၢ်လၢလီၢ်ဒီးပကကၠီဒီးဝဲ, က့ၤကူဒီးဆၢပီပျဲလၢ် လၢ်ဝဲညၣ်ဖိ, မ့ၢ်ညၣ်ဖိဒုးနၢၤနၢၤဒီပုၢ်ဝဲၢ် အိၣ်လၢကံလိညါ ညၣ်ဖိကၠီလိာ် အိၣ်ခုပၢ် ပဃုအီၣ်ဒၣ်ဒုးဘၣ်တီၢ်က့ ဘၣ်တီၢ် က့ မ့ၢ်ဘၣ်တီၢ်ဘၣ်န့ၣ်အီၣ်ဘၣ်ဘၣ်ဘၣ်ဒီပုၢ်ဝဲၢ် ဟုးဖျါဒုးဘၣ်ယဲဒီပုၢ်ဝဲၢ် တဒိးဖျါကိးထံၣ်ဘၣ် ဒိးဖျါကိးထံၣ်တၢ်တမ့ၢ်အဘၣ်ယဲဘၣ် တၢ်ဘိယဲဘၣ် စဲးဖိစဲးဖိ ယဲစဲးဖိစဲးဖိနီၤ ခမနီၤ နာ်က့ ဟဲကွၢ်လၢစၢ်ဖိဒုးကွၢ်ဂ့ၤမး ကွၢ်ဂ့ၤမး 26 ဘိ မ့ၢ် နီၤ ခမနီၤ မ့ၢ်ခိၣ်ဘၣ်တဘိနီၤ မ့ၢ်ခိၣ်ဘၣ်တဘိနီၤ မ့ၢ်လဲၣ်ကလၢ ညၣ်ဖိလံ ဒီပုၢ်ဝဲၢ် တနံၤဟဲအီၣ်ဘၣ်တကိးမံၤလၢဒဲနီၤ မ့ၢ်ဒီပုၢ်ဝဲၢ် တနံၤလၢယတၢ်သီၣ်တၢ်တဲဒိၣ်ကလၢဒီပုၢ်ဝဲၢ် မ့ၢ်မးဒီးပမုၢ်ဂၤ တၢ်မၤလီၤဆံးကလုၢ်န့ၣ်သ့မး အကဲဆိကမိၣ်ပဟဲဃုအီၣ်ဒီးတၢ်ဒိးတၢ်လၣ်ဒီးတစဲးဖိဒီး လၢဟံၣ်အီၣ်တၢ်ဒိးတအိၣ်ယဲဘၣ် မ့ၢ် ဃုအီၣ်ဘၣ်တကိးနီၤ ခမနီၤ မ့ၢ်မုာ်မး ဝံၤဝံၤလဲၣ်နီၤ ခမနီၤ ဝံၤဝံၤလီၤ အီၣ်ဘၣ်တကိးမံၤလၢဒဲဒီပုၢ်ဝဲၢ် တၢ်မ့ၢ်အိၣ်တတၢၢ်နီၤ ဒဲဖျၢၣ် မ့ၢ်တၢၢ်နၢၤနၢၤ တၢၢ်နၢၤနၢၤလီၤ အီၣ်တၢၢ်ဘျ့လီၤဒီပုၢ်ဝဲၢ် တၢၢ်န့ၣ် နအီၣ်ဒိၣ်တၢ်ဂ့ၤဒီပုၢ်ဝဲၢ် တၢ်မ့ၢ်မ့ၢ်တၢ်ဃံသးန့ၣ် နအီၣ်ဒီး အဝဲဒၣ်ဒီး ကလဲၣ် ခမတဲ ဂံၢ်ဆူၣ်ထီၣ် ကန့ၣ် မ့ၢ်တၢ်ဃံသးနအီၣ်ဒီး နဂံၢ်တဲာ်ဒီပုၢ်ဝဲၢ် ဒ်န့ၣ်ဟါ မ့မ့ၢ်ပိာ်ခွါဒီးအီၣ်ကြီနီၢ်စဲးတဂ့ၤ တၢ်ဃံသးဒီး အီၣ်ဒီးတဂ့ၤထဲလၢၤဘၣ် တၢ်ဃံသးန့ၣ် နအီၣ်ဘၣ်တဂ့ၤဘၣ်မး ကဲ နအီၣ်ဘျီနတဂ့ၤထဲလၢၤဘျီအီၣ်ဘူၣ်ဧါ မ့ၢ်ဘၣ်လၢနဖိတဂၤန့ၣ်တဂ့ၤထဲလၢၤဘၣ်ဟီ ကဲပိာ်ခွါန့ၣ် တၢ်တၢ်တဲ ဒီး ဒီးနကီလီၤမး တၢ်ဃံသးန့ၣ် နအီၣ်ဘၣ်တဂ့ၤဘၣ်မး ကဲဒ်သိးပသးပှၢ်တဲလၢနအီၣ်ဘၣ်လီၤဒီးနထူၣ်တဲာ်န့ၣ် အကဲဒ်သိးတၢ်လၢအိၣ်ဒီးအစုအပျါကဲလီၤ မ့ၢ်တဲလၢတၢ်သုးတၢ်ကျါန့ၣ် တဘၣ်တၢ်နီတမံၤဘၣ် တၢ်မ့ၢ်တမံၤတမံၤအိၣ်ဒီးအစုအပျါအိၣ်မးနီၤ ခမနီၤ ကဲ ပဖိဒိၣ်ဝဲ ပကကၠီၣ်လီၤဆိတကၠီၣ်နီၤ မ့ၢ် ကကၠီၣ်လီၤဆိတကၠီၣ် မ့ၢ်ဘျီပကကၠီၣ်ဒီးဆဲးကီးတကၠီၣ်ဒီးဘၣ်ဒီးကဘၣ်ဘၣ်ခံကၠီၣ်အံၤ ခမ မ့ၢ်ဘၣ်ခုဘၣ် ဘၣ်ကၠီၣ်ခံကၠီၣ် ဝံၤဝံၤလီၤဒီပုၢ်ဝဲၢ် ညၣ်ဖိပျံၤကၠီၣ် ပကၠီၣ်လီၤဆိလၢအဒိၣ်ဒံးဧါ မ့ၢ် ကၠီၣ်လီၤဆိလၢအဒိၣ်တကၠီၣ်ဖိ လီၤဆီပကကၠီၣ်ဒီးလၢဖိပျံၤလၢဖိပျံၤလၢပကထၢလီၤဃုပျၢ်ဃီဃီလီၤ တၢ်မ့ၢ်တမၤတထံၣ်ဘၣ် မ့ၢ် ဆိကမိၣ်ဃါန့ၣ်ယၤဒီးအံသၣ်ဒီးရိဒံကနါလီၤ ဒီပုၢ်ဝဲၢ် ဒီးကယီၤနီၤ မ့ၢ် တ့ကျးလီၤ ဆိကမိၣ်နီၤ တ့ကျး ဝံၤဝံၤလဲၣ်နီၤ ဝံၤဝံၤလီၤ ကဲ ဒီပုၢ်ဝဲၢ် ဝဲဒီးပကၠီၣ်လီၤဆိတကၠီၣ်နီၤ ညၣ်ဖိကၠီၣ်ဒီး ဒီပုၢ်ဝဲၢ် မ့ၢ်တမံၤဘၣ်နမူ မး နမူမး နဆၢ ဒီးကယီၤဘီဘီ လီၤအီၣ်ဂ့ၤမး လီၤအီၣ်ဝဲ ဆိကမိၣ် ယသိးဆၢဘဲလီၤ ဆၢကတီၢ်ယကၠီၣ်တၢ်ဒီး ယကထုးလီၤပာ်ယဘျဲးပာ်ယမိၢ်ဂ့ၤတၢ်တထုးဂီၢ်က့လီၤ ဒီးဆိကမိၣ်နီၤ လၢ အဝဲဒၣ်တိၢ်တတိၢ်ဂီၢ်မး လၢဝဲကျါဒီးပကဖီနီၤ ဆိကမိၣ်နီၤ ပကဖီတၢ် ဒီပုၢ်ဝဲၢ် ပတတဲဟးဘၣ် ပကဆူဘျဲးဆိကမိၣ်ဂ့ၤတၢ်က့နီၤ ဝံၤလီၤဒီးပက ပညၣ်ဖိမ့ၢ်မံမးဘျီဒီး ပကဘျၢခီမးပကၠီၣ်ဘၣ်တကိးဒီးနီၤ ကဲ ဒီပုၢ်ဝဲၢ် ပဆူဘျဲးမိၢ်ဂ့ၤတၢ်ဘျဲးလံနီၤ ဖဲညါဒီး ဘျဲးယဲကဲလီၤနီၤ ဆိကမိၣ်နီၤ ဘျဲးဒိၣ်ဒိၣ်ဆံးဆံးလီၤ ဒီပုၢ်ဝဲၢ် တ့ကျးလံနီၤ ဆိကမိၣ်နီၤ တ့ကျးလံ ခုပၢ် ဒီပုၢ်ဝဲၢ် လၢပညၣ်ဖိကၠီၣ်နီၤ ဘၣ်ဂီၢ်ထီၣ်လံ ဒီပုၢ်ဝဲၢ် ဖဲညါဒီး လီၤအီၣ်လီၤအီလံ ဒီပုၢ်ဝဲၢ် တ့ကျးယၤနီၤ ဆိကမိၣ်ဝဲ တၢ်လီၢ်အံၤဒီး ပတတိၢ်ဘၣ်နီၤ ပကတိၢ်လၢဆံးကျါနီၤ ဆိကမိၣ်နီၤ တၢ်ကျါဒီး အဝဲဒၣ်ဖံးဒီးခံတဖံးဒီးကး ယၤဝဲလီၤဖဲယၤ မ့ၢ်လံ အခဲကီး ကိးဘၣ်လၢဒီးတကးဒီး သူပာ်တၢ်မိၢ်ဆံးဝဲလံ ပတဲလိာ်ကွဲလဲၣ်ဝဲဒၣ် ကိးဘၣ်ဒီးကးနၢ်ဘူၣ်အတၢ်ပအီၣ်တၢ်တဆူ နမူနဆၢအံၤ လီၤအီၣ်ဂ့ၤမးအံၤ ညၣ်ဖိလီၤ ပမၤဒီးကယီၤဘီက့ၤကနၤနီၤ ဒီးကးမ့ၢ်ဘၣ်ကဲကၢ်သးဝါန့ၣ် ပမ့ၢ်လဲၤန့ၣ် ဒ့ဖိညၣ်ဖိကိးပှၤလၢတၢ်နါစ့လဲၤကီမး ဒ်န့ၣ်နီၤ ပှၤကညီန့ၣ် ကဲအမံၤကဲန့ၣ်လီၤမး လၢကဆီမးကဆီပျံၤဝဲဒ်ဧါ ကဆီပျံၤဒၣ်ဒိၣ်ကတၢၢ်လီၤတၢ်နါစ့လဲၤကီန့ၣ် ဒ်န့ၣ်ဧါ ကွၢ်ဒီပုၢ်ဝဲၢ် ကွၢ် ကွၢ် ဝံၤလီၤဒီပုၢ်ဝဲၢ် ကဲပကယၤဝဲဆိဘ့ၣ်ဟဲနီၤ အတကိၢ်အီၤ ကီၢ်ပူၤကလီၤဘျိ ဝံၤမး ဝံၤမး ဝံၤတပှၢ် ဆိလၢတၢ်ဖိပျံၤကျါ ကၠီၤချ့ဒီး ကၠီၤချ့ ကၠီၤချ့ ကၠီၤချ့ကၠီၤနီၤ ကၠီၤ မၤလၢကၠီၤချ့ကၠီၤ မ့ၢ် ကယဲၢ်ဘၣ်ဒီး ပက သူၣ်လီၤဖးလီၤဘုဒီးက့လီၤ မ့ၢ်ဃုာ်ပူၤဒုးသူၣ်လီၤလံ အိၣ်တၢ်ခိးဘ့ၣ်ပူၤလီၤ ဃုာ်ပူၤဒုးထိၣ်လီၤလံလီၤ မ့ၢ် ပလဲၤထိၣ်ဘၣ်တကိးလၢဘုနီၤ မ့ၢ်ဃုာ်မ့ၢ်ဒၣ်ဒီး ဒီပုၢ်ဝဲၢ်မ့ၢ်ဃုာ်ပလဲၤထိၣ်ဘၣ်တကိးနီၤ ခိၣ်မနီၤ မုာ်မးနီၤ မုာ်မး လၢတၢ်လူၢ်ကပၤန့ၣ် တနံၣ်ညါပကလဲၤထိၣ်ဘၣ်တကိးဒီးဘုတပျၢ်ဒီး မ့ၢ် ထိၣ်ဘုဒီးအီၣ်မ့ၤဒီးဒုးလဲၣ်နီၤ ခိၣ်မနီၤ အီၣ်မ့ၤဒီးတၢ်ဝံၣ်အဲၣ် ထိၣ်ဘု အီၣ်မ့ၤဒီးအံသၣ် ထိၣ်ဘုယၤန့ၣ်လီၤ ဘၣ်ကိးမ့ၤလီၤ ညၣ်ကတၢၢ်ညၣ်ကထံ ဝံၣ်လီၤတ့ကျးလီၤ အီၣ်မ့ၤဒီးအံသၣ်ဒီး ထိၣ်ဘုလီၤဒီး နအီၣ်မ့ၤလီၤဒီးမံလီၤဒီး လိၣ်လဲၤထိၣ်လၢၤဝဲလဲၣ်နီၤ ထိၣ်ဘုဒီးအံသၣ်န့ၣ် ပအီၣ်မ့ၤဝံၤဝဲလဲၤဖီၣ်တၢ်မၤဆူၣ်တပှၢ် ဒ်န့ၣ် ဝံၣ်ဆူၣ်မး မ့ၢ် ကဲဒီပုၢ်ဝဲၢ် ပကကၠီၣ်ဒီးခဲကိာ်တကၠီၣ်ဒီးနီၤ မ့ၢ် ဘၣ်ဒီးပကဘၣ်ကၠီၣ်သၢကၠီလီၤနီၤ မ့ၢ် ခွဲးဒီးနီၣ်တကၠိနီၤ ဒီပုၢ်ဝဲၢ် အမဲာ်ကၠီမးဒီးပခွဲးလီၤဘျီ ကၠီၣ်လီၤဘၣ်ကၠီၣ်ကိးကၠီၣ်ဒီးနီၤ မ့ၢ် ကဘျၢၣ်ပာ်မိၢ်ဂ့ၤသၣ်ဒ်လီၤ မ့ၢ် ကဘျၢၣ်ပာ်မိၢ်ဂ့ၤသၣ်ဘျီဒီးကတိၢ်လီၤဒီးတတိၢ်ဒီး လၢဖီတၢ်သူဂီၢ်နီၤ မ့ၢ် ကဲဒီပုၢ်ဝဲၢ် ကဘျၢၣ်လီၤပာ်ဒ်ဘျီဒီး ပကတိၢ်လီၤပာ်ဒီးတတိၢ်ဘျီဒီး လၢပညါဖိမ့ၢ်မ့ၢ်ကဘျၢၣ်လီၤခီနီၤ မ့ၢ် ကဲဒီပုၢ်ဝဲၢ်နီၤ ခါခါဒုး ပညါဖိဒုးကၠီၣ်ဒီးလံနီၤ မ့ၢ်နီၤ အပျံၤယဲကၠါဒုး ဒီပုၢ်ဝဲၢ် လီၤအီၣ်လီၤအီကဲလီၤ ကၠီၣ်ဒီးလံ လီၤတ့ၢ်ကျါလီၤ ဒီပုၢ်ဝဲၢ်နီၤ ကွဲကွဲ ယဆိကမိၣ်ဒီးဝံဖးန့ၣ်လီၤနီၤ မ့ၢ်နီၤ ပှၤဒီပုၢ်ဝဲၢ် ညါဖိပျံၤတခါအံၤဒုး နဟုးအီၣ်ပှၤဒုး ဘၣ်ဂ့ၤမး တပျၢ်လွံၢ်ဘိယဲၢ်ဘိဘိ 10 10 ဘျဲၣ်နီၤ မ့ၢ်နီၤ ဘၣ်ကိးဝီဒဲးလီၤ ဒီပုၢ်ဝဲၢ် စ့ၢ်ကီးခါအံၤဒုး တၢ်မ့ၢ်သးကဲဒုးအပျံၤ နဘၣ်ဃဲၣ်ဘၢဘၢ နီၤ မ့ၢ်နီၤ ဃုအီၣ်မုာ်မးနီၤ မ့ၢ်နီၤ ဃုအီၣ်မုာ်မး ဒီပုၢ်ဝဲၢ် ပကကၠီၣ်လီၤဒီးကၠီၣ်နီၤ မ့ၢ်သးလီၤအီၣ်ဂ့ၤမး လီၤအီၣ်လီၤအီနီၤ မ့ၢ် မ့ၢ် ဘၣ်သၢကၠီၣ်မုာ်မုာ် မ့ၢ်တဘၣ် မ့ၢ် လီၤတ့ၢ်ကျါလီၤ တိၢ်ဖျိးထီၣ်ခိၣ်ယဲၢ်မး တကဲထးအီၤကဘၣ် ကဲထးမ့ၢ်ဘၣ်ယဲ ကဲထးပံ ဘၣ်ဒ်အလီၢ်ပံ အိၣ်ခ့ လီၤတ့ၢ်ကျါနီၤ မ့ၢ်နီၤ မ့ၢ်လီၤတ့ၢ်ကျါ ပဆွံလီၤမိၢ်ဂ့ၤသၣ်ဝံၤလံ ဒီပုၢ်ဝဲၢ် လၢပဖီတၢ်သူဂီၢ်နီၤ မ့ၢ် ဖီတၢ်သူဂီၢ်တၢ်တခါအံၤဒုး ပမၤလီၤဒီးပသၢသၣ်စဲးနီၤ မ့ၢ် ပမၤလၢမိၢ်ဂ့ၤသံသိကဲလီၤနီၤ မ့ၢ်လၢခါဒီးပမၤလၢမိၢ်ဂ့ၤတိၢ်ဂီၢ်နီၤ ဒီပုၢ်ဝဲၢ်နီၤ မ့ၢ်ဒီးမိၢ်တိၢ်ဂီၢ် မ့ၢ်တခါဒီးပကမၤဒီးပသၢဝါ ဒီးနီၢ်ဝဲဖိန့ၣ် ပဆီလီၤကန့ၣ်လီၤနီၤ မ့ၢ်နီၤ ကဲနီၤ ကဲခုဘၣ် မၤပသၢဝါမ့ၢ်အါကဲ မ့ၢ်မိၢ်ဂ့ၤတိၢ်တမၤခဲပသၢဂီၤလီၤယၤ မ့ၢ် ကဲလံနီၤ ကဲခုဘၣ် ဆွံလီၤအီၣ်ဃုကန့ၣ်ဒီး နခမ့ၢ်သ့ဃၢၤန့ၣ် က့ၤကူဒီးဝံၤလံ တၢ်ဝဲ က့ၤကူဒီးဝံၤလံ က့ၤကူဒီး problem တၢ်န့ၣ်လီၤ အိၣ်တီၢ်အံၤမနုၤလဲၣ် ပီလီၤဘဲလီၤဒီးဝဲ ပီလီၤဘဲလီၤ ပီလီၤဘဲဒီး ပခၢၣ်သွံက့ၤလၢတၢ်လီၢ်ခံကတၢၢ်လဲၣ် မ့ၢ် ကဲနီၤ ခမ့ၢ်နီၤ ကဲခုဘၣ် ဝံၤလီၤတ့ၢ်ကျါလဲၣ်နီၤ လီၤတ့ၢ်ကျါ ပီလီၤဘဲဒ်အီၣ်ဝံၤမး ဒီးဝဲအဘီၣ်ဒံးကဲ မ့မ့ၢ်တုၤလၢထူပှၢ်ထီၣ်ကဲးကဲးလီၤ နဘၣ်အဲၣ်ဝံၤတကဲးဖိမး အဝံၤကဲလီၤနီၤ ခမ့ၢ်နီၤ မ့ၢ် အလီၢ်ကျါနီၢ်ယိၤခါဒီးတအိၣ်နီၤ ခမ့ၢ်နီၤ အိၣ်ဘၣ်ဒီး အိၣ်ခီလီၤပူၤခိၣ်ပူၤတၢ်ဒီးဝဲ မ့ၢ် အိၣ်အါလီၤ မ့ၢ်လၢပထီၣ်ထံခံန့ၣ် အိၣ်အါကဲး နၢဝဲန့ၣ် နၢလီၤနီၤ ခမ့ၢ်နီၤ မ့ၢ် ထံဒီးထီၣ်ဒံးဒီဒူၣ် ဖိထီၣ်ဒံးဒီဒူၣ်နီၤ မ့ၢ် ကဲ ဒီပုၢ်ဒီဝဲၢ် ပကမၤကျဲကျီကဲအံၤလီၤနီၤ ခမ့ၢ်ကဲလဲၣ်နီၤ ဆၢတိၢ်ဆံးနီၤ ကဲ တၢ်ခါဒီး မိၢ်ဂံၢ်သၣ်ဂီၢ်နီၤ ဒီပုၢ်ဝဲၢ် တၢ်မိၢ်ဂံၢ်သၣ်လၢတၢ်သူထံဂီၢ်နီၤ မ့ၢ် ထံဆါလီၤနီၤ ခမ့ၢ်နီၤ ကဲ ဒီပုၢ်ဝဲၢ် ပတဲအါလီၤဘၣ်ခီတုၤလၢပညၣ်ဖိမ့ၢ်မံၤမးဒီးဘျၢခီဘျီဒီး ပကတ့ထီၣ်ပတၢ်သူမ့ၢ်နီၤ ကဲ ဒီပုၢ်ဝဲၢ်နီၤ တၢ်ခါဒီးပညၣ်ဖိပျံၤဒီး ကၠိအလၢလံနီၤ ခမ့ၢ်နီၤ မ့ၢ် လီၤတ့ၢ်ကျါဒီး ဒီပုၢ်ဝဲၢ် ဝံၣ်တပှၢ်လီၤအံၤဝဲဒီး ဖးန့ၢ်ယၤနီၤ ခမ့ၢ် ဖးန့ၢ် ဝဲဒီးအီၣ်ဘၣ်တကီနၤ ဒီပုၢ်ဝဲၢ် နမူနီၤဆၢ ဘ့ဘ့ဘဲဘဲလီၤဒီပုၢ်ဝဲၢ် ဘ့ဘ့ဘဲဘဲကက တိၢ်အါကလၢဟး ခမ့ၢ် အိၣ်တ့ၢ်က့ၤလိ အါတစဲးဘၣ်ဒီး ဘၣ်ဘျၢခီလီၤစဲးကါ မ့ၢ် အိၣ်ခ့ ဒီပုၢ်ဒီဝဲၢ် ပတတဲအါလၢၤဘၣ် ပကဖၢလီၤမိၢ်ဂံၢ်သိမိၢ်ဂံၢ်သၣ်လီၤနီၤ ခမ့ၢ်နီၤ မ့ၢ် ဘၣ်မၤလၢနီၣ်တၢ်ဖိဘ့ၣ် ကီမုၢ်တၢ်ဒုး လီၤတံၢ်ကျါလီၤယၤ လီၤတံၢ်ကျါ နမူနၢဆၢဒီပုၢ်ဝဲၢ်ဒီး ဝါ လီၤတံၢ်ဖးန့ၢ်လီၤဒီပုၢ်ဝဲၢ် မၤဒီးနီၣ်ဝဲဖိစဲးနီၤ ခမ့ၢ် မ့ၢ် ဒီပုၢ်ဝဲၢ် အီၣ်ဘၣ်တကီနၤဝဲဒုး တဝံၣ်ဘၣ်ဒ်အလီၢ်တအိၣ်ဘၣ် ဆိကမိၣ် နီၢ်ခုခုမ့ၢ် ဝံၣ်ဘၣ်ဒ်အလီၢ်တအိၣ်ဘၣ် က့ၤကူဒီးကျါန့ၣ် ဘၣ်မၤတနီၤလီၤကၢ်ဖၢခုဘၣ် ခၢၣ်တုၤဃုလၢဝဲထါ တၢ်အကဲညၣ်ဖိသ့ၣ်အဘိးအယ့ၢ်မး အမ့ၢ်ယဲ မ့ၢ်ကပခၢၣ်တုၤဃုလၢတၢ်ဒိးကျါတနီၤ မ့ၢ် ကဲနီၤ ကဲ ဒီပုၢ်ဝဲၢ်နီၣ်ဝဲဖိဒီးကမၤလီၤဒီဘိတမ့ၢ်ယဲဘၣ်နီၤ တမၤတဲယဲဘၣ် ကဲခူဘ့ၣ်အသးညဲ အသးညဲဘျီတတဲဘၣ် ကန့ၣ်ဟီ အိၣ်ခ့လီၤနီၤ ဝံၤလီၤတ့လဲၣ် လီၤတ့ အီၣ်ခုဒီးနီၣ်ဝဲဖိဘျ့လီၤ တနံၤနီၣ်ဝဲဖိလၢကပၢလၢာ် မ့ၢ် လိၣ်မးလီၤကယီလၢၤဘၣ်ပျၢ်လီၤတၢ် လိၣ်လၢၤဘၣ်ခုဘၣ် တၢ်ဘီလံမ့ၢ်ယကွၢ် ဒီပုၢ်ဝဲၢ် ဆၢနမူလီၤဝဲ မၤလီၤဒီးစဲးဒီးခုဘၣ် မၤလီၤကယီစဲး ကယီ လီၤတၢ်န့ၣ်နမူဒိၣ်ဒံး ဝါ ဒ်န့ၣ်လိၣ်ဘၣ်ဒီးမၤလၢပှဲၤသ့လီၤခုဘၣ် ဘၣ်ကိၢ်ဘၣ် ယီလၢဘီဝါန့ၣ် ဒီပုၢ်ဝဲၢ် ဝဲဒီးအီၣ်ကယီဒီး ဝဲဒွဲပူၤမံၤတၢ်တခီညါလီၤ လီၤတံၢ်ကျါလီၤမ့ၢ် လီၤတံၢ်ကျါ ကဲ ဒီပုၢ်ဝဲၢ် ပဖၢလီၤညၣ်ဖိဒီးနီၤ ခမ့ၢ် ဖၢလီၤညၣ်ဖိလီၤဘၣ်ဖၢလီၤက့ၤကူဒီးလီၤကါန့ၣ် မ့ၢ် ပညၣ်ဖိ ညၣ်ဖိကျါမံချ့ဒီး လီၤတဲချ့ဘိသ့ကိးအဲၣ်နီၤ မ့ၢ် ပှၤလိၤညီလဲၣ် ဒီပုၢ်ဝဲၢ် အီၣ်ဘၣ်တကိးဝ့ၢ်ဝ့ၢ်လီၤ, ညါဆှုၣ်ဖိလဲၤလဲၤလီၤဝဲ, မ့ၢ်, ညါဖိနၢနၢဒီပုၢ် ညါဆှုၣ်ကသူနီၤ ဒီပုၢ်ဝဲၢ်, လီၤတံကျးလီၤ နီၢ်ခိမိၣ်နီၤ, လီၤတံကျး, ဝံဘဲဘဲလီၤ ဒီပုၢ်ဝဲၢ်, ဝံဘဲဘဲနီၢ်ခိမိၣ်, ဖဲလီၤက့ၤကူဒီးတၢ်လီၢ်ခံစဲးနီၤ, မ့ၢ်, ကဲ ဒီပုၢ်ဝဲၢ်, ပကခွဲးအီၤတကၠိဖိဝံၤမးဝံၤ ဖဲလီၤက့ၤကူဒီး, ခီဒီးကၠိဖိနီၤ, မ့ၢ်, ကဲ ဒီပုၢ်ဝဲၢ် တၢ်ခါဒ်ပညါဖိဒီးမံလံ နီၢ်ခိမိၣ်နီၤ, မ့ၢ်, ဒီးပကဖၢလီၤအံၤတၢ်ဖီဆၢစဲးနီၤ, တၢ်ပ့ၤနီၣ်ဖၢလီၤမုၢ်ကီး နီၢ်ခိမိၣ်နီၤ, ညါဆှုၣ်ကသူနီၤ, နီၢ်ခိဘၣ်ဖၢလီၤလၢတၢ်မဲာ်ညါနီၢ်ခိမိၣ်နီၤ, မ့ၢ်, OK လဲၣ်နီၤ, မ့ၢ် OK နီၢ်ခိဘၣ် ပာ်နီၢ်ခိမိၣ်နီၤ, ဖၢလီၤတၢ်ဒိးလီၤနီၤ, မ့ၢ်, က့ၤကူဒီး, နနၢလီၤ, ပၢလီၤဘျီဒီးကးပ့ၤခိၣ်ယါန့ၣ်, ဘၣ်, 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 ဝဲကျးခၢၣ်သုက့ၤဒီးတၢ်ဒိးဝဲလီၤနီၤ, မ့ၢ်, ယကမၤနၢမူဟီဒီး, ပီၣ်ပျဲၤလၢစဲး, ဘၣ်ဒိဝဲထံစဲးကၢ်သု, ဘၣ်ဒီးဘၣ်ဒိဝဲ စဲးလီၤ, ခံနၢဃိ, အမ့ၢ်ဆိကမိၣ်, ပှၤတၢ်လီၤ ဒီးပကဘိဝဲထံစဲးပံၤနီၤ, မ့ၢ်, ဆိကမိၣ်သးတဘိဘၣ်မုၢ်ကီးဒီးပှဲၤ, ဘၣ်နီၢ်ခိမိၣ်နီၤ, ကဲ ဒီပုၢ်ဝဲၢ်, ပကကးဘၢဆိခိၣ်တပျၢ်နီၤ, ကးဘၢဘၣ်ဒံးဘၣ်ဒီးတၢ်ဒိးတဘဲဘၣ်န့ၣ်, မ့ၢ်, လၢခံမိၣ်နၢဃိပျၢ်ဒီး, ကဲ, ခီနီတကၠိဖိနီတဝဲနီၤ, မ့မ့ၢ်လီၤဒုးပကကၠီလီၤလီၤဒုးပကတ့ဟၢဘၣ်တကိးလၢ ပတၢ်ဒိးခၢၣ်သွံနီၤ, ကဲ ဒီပုၢ်ဝဲၢ်နီၤ ခါခါဒီး, က့ၤကူဒီးဘဲလံနီၢ်ခိမိၣ်နီၤ, မ့ၢ်, အတံကျါယၤနီၢ်ခိမိၣ်, တံကျါ, ဝဲဒီပုၢ်ဝဲၢ်နီၤ ညါဖိဒီးလဲၤလဲၤနီၤ တၢ်ခၢၣ်တၢ်ဖီလာ်ဒီး, တၢ်မ့ၢ်ဒုးပခွံခွါဘၣ်နီၤ, မ့ၢ်ခွံခွါဒုးတပ့ၢ်ဘၣ်နီၢ်ခိမိၣ်နီၤ, ဝံၤမး, အဝံၤလီၤတံကျါနီၢ်ခိမိၣ်နီၤ, ကဲ ပတတဲဘၣ်ပကကၠီလီၤလီၤနီၢ်ခိမိၣ်နီၤ, မ့ၢ်, ဒီပုၢ်ဝဲၢ် ပကကၠီလီၤလီၤ, ဝံၤဘဲဘဲ, ဝံၤဘဲဘဲ, နမူနဆၢနီၢ်ခိမိၣ်နီၤ, နမူနဆၢ, ဒီပုၢ်ဝဲၢ်, လီၤတံကျါလီၤတနံၤညါဒုး, ဖးန့ၣ်လီၤနီၤ, မ့ၢ်ဖးန့ၣ်, ကဲ ပကဘျၢခီလီၤဆိဒ်နီၤ ဒီပုၢ်ဝဲၢ် လီၤပခၢၣ်သွံဘၣ်တကိးတၢ်ဒိးဟီနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါဒီးပဘျၢခီလီၤပညါဖိဝံၤလံနီၤ, မ့ၢ်, ပကခၢၣ်သွံတၢ်ဒိးဟီနီၢ်ခိမိၣ်နီၤ, ဘျၢခီလီၤဝံၤလံ, က့ၤကူဒီးလၢဒီးပကမၤတၢ်ဖီလီၢ်ခံလီၤဒီးခိမိၣ် မ့ၢ်တၢ်လီၢ်ခံလီၤ, မ့ၢ်အမံၤချ့မး, ဆိကမိၣ်တီတုၤဘျီလၢကမၤလီၤက့ၤလၢတၢ်သူထံကျါသးပ့ၤနီၣ်နီၢ်ခိမိၣ်, ပကမၤလီၤက့ၤလၢအံၤနီၤ ဒီပုၢ်ဝဲၢ်, ခၢၣ်သွံအသ့ဝံၤဝံၤလီၤ ဒီပုၢ်ဝဲၢ်, ပကဖၢလီၤဆိတၢ်မဲာ်ညါနီၢ်ခိမိၣ်, ဆိကမိၣ်ဒီးကဝံၤခိမိၣ်, ဝံၤဝံၤ, လၢညါဒံၣ်ခါဒီး မ့တမံၤဘၣ်ဒီးအီၣ်ဘၣ်, ညါဒံၣ်ဒီးအီၣ်တဂ့ၤဒီး, သ့ၣ်ညါဘၣ်ဒီး, ယအီၣ်ကြီတၢ်ယဲဒီး, ဒ်န့ၣ်, အီၣ်ဝံၤ, အကဲညါဒံၣ်ကျါပနီၢ်ဆံးခါပအီၣ်ဝံၤတၢ်, တသး, အသးဘၣ်, အမ့ၢ်သးပအီၣ်ဝံၤ, အီၣ်ဝံၤသိနီၤ, မၤဝဲဒၣ်နသး, ဘၣ်ဒ်လဲၣ်န့ၣ်, အဝဲဒၣ်, ဘၣ်ဒီးအကဲတမံၤ, အမ့ၢ်မံၤန့ၣ်အ့စ့လီၤနီၤ, မ့ၢ်, ဒီပုၢ်ဝဲၢ် ဝဲဒၣ်ကဘီတသိစဲးနီၤ, မ့ၢ်, သိလီၤနီၤ, ခဲလၢာ်လီၤနီၤ, ခဲလၢာ်လီၤ, တၢ်အိၣ်ဒၣ်တၢ်ပှဲၤဒီး, ထံဝံၤမုာ်ဝဲဒၣ်နီၤ, ပလီၤဒီးရိဒံစဲးဖိ, ရိဒံစဲးဖိ, မ့ၢ်, ပထံကျါလဲၣ်နီၤ, ခဲဒုး ကအီၣ်ဘၣ်မ့ၢ်ကဲလီၤ ဒီပုၢ်ဝဲၢ်နီၤ, ကမနီၤ, ဘၣ်ဘၣ်, ဘၣ်နီၤ, ပကကးဘၢခိၣ်တစဲးနီၤ ဒီပုၢ်ဝဲၢ်, မ့ၢ်, ဘျီဒီးပကဖၢလီၤက့ၤကူဒီးလၢတၢ်လီၢ်ခံနီၤ ကမနီၤ, မ့ၢ်, မိၢ်ခါခိၣ်ကျးအိၣ်ဒီး, မိၢ်ခါခိၣ်ကျးအိၣ်, ပခီမ့ၢ် ပကဆူလီၤပမုၢ်ဂ့ၤသၣ်ဝံၤလံနီၤ ဒီပုၢ်ဝဲၢ်, မုၢ်ဂ့ၤသၣ်လၢ ဘျီပကဆူဘျဲးလီၤပညၣ်ဖိတစဲး ဘျီပကကျဲကျီယါန့ၣ်လီၤယၤ ကမ, မ့ၢ်, ကဲနီၤ, ကဲခုဘၣ်, ဆၢတိၢ်ဆံးမး, ညၣ်ဖိကၠီတိၢ်နီၤ ဒီပုၢ် ဝံၤဝံၤလီၤဝဲ, လီၤတံၢ်ကျးဒီးဝဲ, လီၤတံၢ်ကျး, ဘဲကိးမီ, ဖးန့ၣ်လီၤယၤ, ဖးန့ၣ်, ဘၣ်ဆူလီၤညၣ်ဖိနီၢ်ခံဆူ, မ့ၢ်, ဘၣ်ဒီး, ခံဆူဒီးဘၣ်ပိာ်လီၤ, ဘၣ်မၤဟီတထံစဲးပ့ၤကါဒီး ကမ, မၤယၤခုဘၣ်, အဝံၤ, မၤထံနီၢ်စဲးဘၣ် အဝဲဒ်သိးကျဲကျီဘၣ်, ကျဲကျီဘၣ်မ့ၢ်, ဒီပုၢ်ဝဲၢ်ဧၢ လီၤတံၢ်ကျးလီၤဝဲဖးန့ၣ်လီၤ, ပကဆူလီၤဒီး ဆူဒီးနီၤ ကမနီၤ, မ့ၢ် ညၣ်သံဘၣ်ဘၣ်အီၣ်ကန့ၣ်, နီၢ်ခံဆူန့ၣ်ကဲလီၤ, ကျဲလီၤအီၣ်တထံတနိန့ၣ်ဝံၤတပှၢ်, နီၢ်ကမနီၤ, မ့ၢ်, လီၤတံၢ်ကျးလဲၣ်, တနံၤညါတၢ်အီၣ်ဒီး, ဆိကမိၣ်ဒီးကိးတဟူဘၣ်, ဝံၤလီၤတံၢ်လီၤ, လီၤတံၢ်, ခုတဘၣ်ဘၣ်, ဘၣ်တကိးတနံၤညါဒီးဝံၤလီၤတံၢ်ကျးနီၤ ကမနီၤ, လီၤတံၢ်ကျး, ညၣ်ဖိန့ၣ်ရၢဝံၤဝံၤလီၤနီၤ, ဝံၤဝံၤလီၤ OK ဘျဲးဖဲဘၣ်ကဲလီၤနီၤ, ဒီးလီၤဘဲအီၣ်ယၤဒီး ဝံၤကိးမီ, ဒီပုၢ်ဝဲၢ်ပကမၤညၣ်ဖိပှဲၤလီၤနီၤ ကမနီၤ တၢ်လၢပကအီၣ်က့ၤကန့ၣ်နီၤ, ကဲနီၤ ကမနီၤ, မ့ၢ်, ညၣ်ဖိကၠီတိၢ်နီၤဒီပုၢ်ဝဲၢ်, ဝံၤဝံၤလီၤ, ဝံၤလီၤတံၢ်ကျးဒီပုၢ်ဝဲၢ်, ပကခွံခွါကျဲကျီဒီးမုၢ်ဂ့ၤသၣ်ကၢအံၤလီၤနီၤ ကမနီၤ, ဘျီဒီးပကဖၢလီၤအံၤတၢ်စဲးတၢ်ဖီဆၢစဲးနီၤ, မ့ၢ်, မ့ၢ်အံၤသၣ်တအါလၢၤဘၣ်နီၤ ကမဃး လၢပလီၤခီလၢဖိဆံးဘ့ၣ်န့ၣ်, OK လၢဖိဆံးဘ့ၣ်, ဒီးကလူလီၤခဲကိးယၤ, မ့ၢ်, ကဲနီၤ, မ့ၢ်ကဲ, ဘၣ်နီၤ ပုၢ်ဝဲၢ်, ဘၣ်ခုဘၣ်, အံသၣ်ဒီးအဝဲနီၢ်ခုမိၢ်ဖၢလီၤရိဒံအါလံ လၢညါဖိပြံကျါမုၢ်ကီးကၠီန့ၣ် ဒီပုၢ်ဝဲၢ်နီၤ. မ့ၢ်တၢ်ဖီၣ်ဆၢပၢလီၤမ့ၢ်နီၤ. ဘၣ်ခါနီၢ်ခုမိၢ်. ဘၣ်ယၤ. ဘၣ်ယၤ. မ့ၢ် မၤအါဒီးအါဒီးဘျီခိၣ်န့ၣ်လၢန့ၣ်လၢဒီပုၢ်ဝဲၢ်. ဒ်န့ၣ် မၤဝဲနီၢ်ခုမိၢ်လၢဝံၣ်ကတၢၢ်လီၤ. ဒီးတၢ်လီၢ်အကဲမနုၤဒီး ကမၤလၢဃုဖဲန့ၣ်န့ၣ်. မ့ၢ်ဧါ. ဒီးမ့ၢ်နီၢ်ကလံၤသၣ်နီၤ. မ့ၢ်ဝံၣ်တိဖဲန့ၣ် တၢ်လဲၤတိဖဲန့ၣ်လီၤ. မၤလၢဝံၣ်ကတၢၢ်လီၤဒီပုၢ်ဝဲၢ်. မၤနီၢ်ကလံၤသၣ်ခံချၢလီၤ. မ့ၢ် တ့လီၤဒီပုၢ်ဝဲၢ်. လီၤတ့ကျး. မၤနီၢ်ကလံၤသၣ်ကလးဘီၣ်ဒံး. အဘီၣ်သ့ၣ်အထံဝဲ, အထံနၢမး. ဖးန့ၣ်လီၤ. မ့မ့ၢ်တၢ်မံၤဒီးမွဲယုၢ်အံၤ တၢ်ဘီၣ်ကဒီး ဆိကမိၣ်တၢ်တဆံးဒံးဘၣ်မး. ဆံးအကဘၣ်. ဆံး. ဆၢကွဲကွီၢ် ဒီပုၢ်ဝဲၢ်, ဖးန့ၣ်. ဘဲမနီၤ, လီၤတံၢ်ကျး, ဒီပုၢ်ဝဲၢ် နီၢ်ကပၤဘ့ၣ်လီၤလံ, ဒီပုၢ်ဝဲၢ်, လၢပမှံတိကျါ, ဆိနီတၢ်ဖးဒိၣ်ဘ့ၣ်န့ၣ်နီၤ, မ့ၢ်, အဝဲ, ထံၣ်ဒီးတၢ်ဘၣ်ဒီး, ကွၢ်တၢ်ဖျါဘၣ် နီၢ်ဃုမိၢ်နီၤ, မ့ၢ်, မၤလၢဆံးဆံးက့လီၤနီၢ်ဃုမိၢ်နီၤ, မ့ၢ်, မၤဝဲနၤတဝံၣ်ကတၢၢ်လဲၣ်ဃုမိၢ်, မ့ၢ် မ့ၢ်, ဒီပုၢ်ဝဲၢ်အံၤ, တ့ကျးလီၤ, တ့ကျး, တၢ်တနံၤညါဒုးဒီပုၢ်ဝဲၢ်, ဝံၣ်ဖးန့ၣ်လီၤယၤဃုမိၢ်, ဖးန့ၣ်, ညၣ်ဖိပြံတိၢ်နီၤဒီပုၢ်ဝဲၢ်, ဝံၣ်ဝံၣ်လီၤ, နီၢ်ဃုမိၢ်နီၤ, ဝံၣ်ဝံၣ်လီၤ, ကဲ ဒီပုၢ်ဝဲၢ် ပကမၤတထံတစဲးပံနီၤ, မ့ၢ်, မၤကြ့မၤကရီလီၤဃုမိၢ်နီၤ, ဝံၣ် ဘၣ်လီၤ ပကမၤကၠီထီၣ်ကါလီၤ, တ့ကျးလီၤနီၤ, တ့ကျး, ဒီပုၢ်ဝဲၢ် ပမ့ၢ်ကတိၤဒံးဝံၤန့ၣ် ညၣ်ဖိကၠီတိၢ်, ညၣ်ဖိကၠီတိၢ်, တၢ်လဲၤသူအီၤဒီးနီၤ, မၤအီၣ်တၢ်သ့ကိးမံၤလီၤ, ဒ်သိးလၢမၤအီၣ်ဝံၣ်န့ၣ်, လၢမၤအီၣ်ဃီဒီးမၤသ့လၢပှဲၤလီၤ, ထံဆါလီၤယၤနီၢ်ဃုမိၢ်, ထံဆါလီၤ, ညၣ်ဖိမ့ၢ်တအါဘၣ်နဖၢလီၤအါထီၣ်န့ၣ်ဒံး, ထံဆါလီၤ ကဲ ခိးနီၢ်ကၠိဖိဒီပုၢ်ဝဲၢ် တၢ်ဒိးမ့ၢ်ဘဲလီၤ ပကကၠီလီၤလၢအီၣ်ဘၣ်တကိးဃီနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါခါဒီး ပတၢ်ဒိးဒီးဘျ့ထီၣ်လံနီၢ်ဃုမိၢ်နီၤ, မ့ၢ် ပကဖၢလီၤသုခိၣ်ဒီးလီၤ ဃုမိၢ်နီၤ, မ့ၢ်, ဒီပုၢ်ဝဲၢ်, တ့ကျးလီၤ လီၤတ့ကျး, လၢမူဂ့ၤမး, ထံခိၣ်ဒီးဒီးမံချ့လဲၣ်, မံချ့, ကဲ ဒီပုၢ်ဝဲၢ် ပတဲဘၣ်ပကးဘၢခိၣ်ဒံးနီၤ, မ့ၢ်, ထံခိၣ်ဒီးမ့ၢ်မံလီၤ ပအီၣ်ဘၣ်တကိးလီၤနီၢ်ဃုမိၢ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီးတၢ်ဒိးဘဲလံနီၢ်ဃုမိၢ်နီၤ, ပတ့ကျးယၤဃုမိၢ်, တ့ကျး ဒီပုၢ်ဝဲၢ်, ဖးန့ၣ်လီၤ ဒီပုၢ်ဝဲၢ်, လ့ဒီပုၢ်ဝဲၢ် တၢ်ဒိးနၢနၢ, စိလီၤ တၢ်ပျိလီၤဘျ့ဘျ့လံဧါ သ့ၣ်ညါဘၣ်တီၤတုၤဘျိကျါဒီး မ့ၢ်တဘျ့ဘၣ်ဒီး ပတမၤဘၣ်နီၤ, ဝဲဒီး, နာ်က့ဒီးယကမၤယဲဒၣ်ဒီး မ့မ့ၢ်လၢဖီၣ်ခီယတမၤဘၣ်ယဲန့ၣ်ဟီ, လီၤတ့ကျးလီၤဒီပုၢ်ဝဲၢ်, တၢ်ဒိးခၢၣ်သွံနီၤ, ဖးန့ၣ်လီၤ, နၢနၢလီၤနီၢ်ဃုမိၢ်နီၤ, ဖးန့ၣ်, ကဲ ပတတဲအါဘၣ်ဒီပုၢ်ဝဲၢ် ပကကၠီလီၤလီၤနီၢ်ဃုမိၢ်နီၤ, မ့ၢ်, ဒီပုၢ်ဝဲၢ် ကဲညါဒီးအီၣ်ဘၣ်တကိးမံၤဟီဝံၤလၢာ်လံနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီးတ့အီၣ်တ့အီဝံၤလံနီၤ ဃုအီၣ်ဃုအီဒီးမုာ်မးနီၢ်ဃုမိၢ်နီၤ, မ့ၢ်အီၣ်တအါဘၣ်ဝဲန့ၣ်ဘၣ်နာ်က့သ့ၣ်နီၤ, ဒီပုၢ်ဝဲၢ်တၢ်အီၣ်တၢ်အီနီၤ တနံၤညါ, အဝဲတခိးသၣ်ကၠူၣ်ထံနီၤ ဒီပုၢ်ဝဲၢ်တခိးသၣ်ကၠူၣ်ထံ, အီၣ်မ့ၤဒီးသ့ၣ်ညါဘၣ်, အဂဲၤပျုၢ်ထံထံနီၤ ခိးသၣ်ထံမ့ၢ်လီၤစးဒုးဒီပုၢ်ဝဲၢ်, လၢညၣ်ဖိတိၢ်နီၤ ဒီပုၢ်ဝဲၢ်နီၤ ညၣ်ဖိကၠီတိၢ်, ငတ့ကျးနီၢ်ဃုမိၢ်နီၤ, ညၣ်စုဒီးက့ၤကူဒီးကသူ, မ့ၢ်ဒီပုၢ်ဝဲၢ် ဝံၣ်ဝံၣ်လီၤ ဝံၣ်မး, ဝံၣ်လီၤတ့ကျး, ဖးန့ၣ်ဒီပုၢ်ဝဲၢ်, အီၣ်ဘၣ်တကိးဒီပုၢ်ဝဲၢ်, တၢ်ဒိးခၢၣ်သွံဒီပုၢ်ဝဲၢ်နီၤ တီၤတုၤဖီတီၤတုၤပျိ, အီၣ်ပၠးဝဲဒၣ်တီၤတုၤဖီလၢန့ၣ်ကထံနီၢ်ဃုမိၢ်နီၤ, ကဲပတဲအါဘၣ်ဒီပုၢ်ဝဲၢ် ပအီၣ်ဘၣ်တကိးဟီလၢဒဲဒီးဝံၣ်လီၤတ့လီၤမ့ၢ်ယၤဃုမိၢ်, တနံၤညါဟဲဃုတၢ်အီၣ်လၢ ဟဲဃုတၢ်ဒိးလၢဒဲနီၤဒီပုၢ်ဝဲၢ်နီၤ, လဲၤဃုညါလၢသူမဲာ်ကျိနီၤ, တၢ်ဘျုး အီၣ်ဘၣ်တကိးဒီပုၢ်ဝဲၢ်ဝံၣ်မး, တၢ်ဒိးတၢ်လၢလီၤနၢမူ ညၣ်ဆှုဆၢမး ဃုမိၢ်, ဆၢနၢမူ, တ့ကျးလီၤဘၣ်, ဃုမိၢ် နီၢ်ပၠးကွၢ်လၢမူတိၢ်တတိၢ်အံၤ, နီၢ်ပၠးကွၢ်ဒံး, အဝံၣ်အဝံၣ်ဘၣ်, ဝံၣ်, စးဝါဒံး, လီၤတၢ်ဂ့ၤဒုးစုလီၤဒီးလီၤတ့ကျး, ဆိကမိၣ်ဒုးကန့ၣ်မူ မ့ၢ်စုလီၤခါဒုးတလီၤတံၢ်ဘၣ် မ့ၢ်ဒိၣ်တၢ်ဂ့ၤခါဒုး လီၤတံၢ်ကျးလီၤ, ဝံၣ်မး, ပှၤညၣ်ဖိတိၢ်ဝံၣ်တပှၢ်လီၤဝဲ, ဝံၣ်ဝံၣ်, ဘံၣ်လၢတၢ်ဆံၣ်ကဝံၣ်ဖးဒိၣ်နီၤ, ဝံၣ်ဖးဒိၣ်, အမါတကိး, မ့ၢ်, အီၣ်ဘၣ်ကိးကိးဂၤ ယမုၢ်ဂၤတံၤဒီပုၢ်ဝဲၢ်ကိးဂၤဒဲးနီၤ, ဝံၣ်မး ညၣ်ကမၣ်, ခဲန့ၣ် ခဲန့ၣ် ခဲန့ၣ်, အဘၣ်ကသူ, ဘၣ်တကိးမံၤလၢဒဲးဒီး ဘၣ်ဝံၣ်မး, ဝံၣ်မးဒီးဘၣ်, ဝံၣ်လီၤတံၢ်ကျးလီၤ, တၢ်သီၣ်တၢ်သဲတအိၣ်ဘၣ်, မ့ၢ်, ဘၣ်တကိးဘၢဘၢ, ဘၢဘၢလီၤ. ပှၤ မ့ၢ်တိတိဒ်ဖးန့ၣ်လီၤဒီပုၢ်ဝဲၢ်, ဝံၣ်မး, ဝံၣ်ခဲလၢာ်လီၤ. မၤတၢ်ပျိ, တၢ်ပျိနီၤဒီပုၢ်ဝဲၢ်, ဝံၣ်ဝံၣ်လီၤဒီပုၢ်ဝဲၢ်, အဘၣ်တကိး, တနံၤညါဒုးဝံၣ်ပြးဒီပုၢ်ဝဲၢ်, လီၤတံၢ်ကျးလီၤ, နမူမး, ညၣ်ဖိတိကၠီၣ်, ညၣ်ဖိကၠီၣ်တိဝဲနီၤ, ဝံၣ်မး, ညၣ်ဖိတိကၠီၣ်, ညၣ်ဖိကၠီၣ်တိ, ဒဲးသီသီဒဲးနီၤ, ညၣ်ဖိကၠီၣ်တိမး, ညၣ်ဖိလီၤပကၠီၣ်လီၤတိက့ၤညါ, မ့ၢ်လၢပတိလီၤပကၠီၣ်ဘၣ်ယါ, ဝံၣ်ကိးမီၤဒီပုၢ်ဝဲၢ်, ကိးမီၤ, တံၢ်ကျး ဘၣ်တကိးအံၤမုၢ်ဂၤဝံၣ်မး, မ့ၢ်ဝံၣ်မး, မုၢ်ဂၤကိးဂၤ, ဝံၣ်လီၤတံၢ်ကျးလီၤ, လီၤတံၢ်ကျး, ညၣ်ဖိတိကၠီၣ်ကၠီၣ်တိတနံၤညါဒုးဘဲမး, အဆံၣ်, ဝံၣ်သိနမူ ဒီပုၢ်ဝဲၢ်, ဟဲအီၣ်မ့ၤလၢဒဲးဖျၢၣ်နီၢ်ဘၣ်လၢယမုၢ်ပူၤကွံာ်, ဝဲဟဲအီၣ်မ့ၤဒီး, သရၣ်မုၣ်, ဝဲမၤဒီးသွဲဘိတိ, သွဲဘိတိန့ၣ် တကီၢ်တူၢ်တၢ်ရံးနီတဂၤဘၣ်တဲဝဲ, တၢ်သးဖးန့ၣ်, မ့ၢ်ဧါနီၢ်ကမိၣ် အီၣ်တဲတဘူၣ်ဘၣ်က့ဘၣ်သးပျံၤ, တဲတဘူၣ်က့ဘၣ်, ယမုၢ်ဂၤကသးဘၣ်ဒိမး, အဝံၤဒ်ကလီၤ ပှၤလီၤသးမဲာ်လံၤလးလံၤလး, ဝံၣ်မး ယမုၢ်ဂၤဘၣ်တကိးလီၤနီၤ, ဘၣ်တကိးဒီပုၢ်ဝဲၢ် ယမုၢ်ဂၤ, ဒီပုၢ်ဝဲၢ်ကိးဂၤဒဲးနီၤ မုၢ်ဂၤဖါတံၢ်ကိးဂၤဒဲး ဝံၣ်မး အဘၣ်တကိးဒီးလၢဒဲးတနံၤညါ ဝံၣ်လီၤတံၢ်လီၤနီၢ်ကမိၣ်နီၤ, တံၢ်ကျး ညၣ်ဖိနကၠီတဲဒုး, နအီၣ်အဃံကၠိမး, နအီၣ်န့ၢ်လၢပျီ, နမ့ၢ်နခၢၣ်သုအီၣ်နဘၣ်အံၣ်ဃံကယီကယီမး, မ့ၢ်, မ့ၢ်ညါစုခိၣ်သၣ်ဒုး, အံၣ်တန့ၢ်ဘၣ်, အံၣ်တအါယၤဘၣ်, ဘၣ်ပာ်လီၤဖဲလီၤကမိၣ်နီၤ, ဘၣ်တၢ်ခီၣ်ထံးတတၢၢ်ထီလီၤ, တၢၢ်အါမး နထံကန့ၣ်န့ၣ်လၢကၠီမး, ဒ်န့ၣ်ကဘၣ်, ဆိကမိၣ်သးဖးပှ့ၤတပှ့ၤ အကပှ့ၤလၢာ်ဒီး, ဝံၣ်မးနီၤဘၣ်, ညၣ်ဖိကၠီတိၢ်လီၤဒုးဝံၣ်လီၤကတၢၢ်, ပှၤဝံၣ်တပှၢ်ဒီပုၢ်ဝဲၢ် တၢ်ဒိးနၢနၢ, လီၤတံၢ်ကျး ဘဲမး, ဝံၣ်ဘဲဘဲဒီပုၢ်ဝဲၢ်, ဖးန့ၣ်လီၤ, အဘၣ်တကိး, ဝံၣ်ကိးမး, တၢ်မူကတၢ်ဒီးဖးန့ၣ်ကလီၤ. ညၣ်စုမံၤအလီၤကရဲညီနီၤ, ကရဲညီကမး, ပန့ၢ်ညၣ်နီၢ်ဆံးလီၤဒံၣ်ဒိၣ်မး, အလီၤညၣ်ဒံၣ်နီၤ ပကိးညၣ်ဒံၣ်နီၤ, မ့ၢ်ကဘၣ်, ဝံၣ်မး, ဝံၣ်မး, တၢ်မၤဖီခိၣ်လၢတဘဲဝဲဘၣ်. ဝံၣ်တံၢ်ဒီးဖဲ, ဝံၣ်သိမး, တၢ်ဒိးနၢနၢဒုးဒီပုၢ်ဝဲၢ်ဧၢ အဘၣ်တကိးဘၢဘၢ, ဂ့ၤထီၣ်ဒီးလၢမုၢ်ဘၣ်လီၤလီၤလံဘၣ်ဒုး, စီၤသးကဲနီၤ, အဝံၣ်မး ညၣ်ဒံၣ်အိၣ်တ့ၢ်ဒံးတိၢ်အံၤခုမး, အိၣ်ဒၣ်ဝဲဖးကၢနီၤ, တဲတဲ, မၤတဂ့ၤ တၢ်တမံဘၣ်. တၢ်ဒိးတၢ်လၢဝံၣ်မး, ဝံၣ်မး ဆၢမး, တၢ်ဃိးထံသ့ၣ်လီၤတံၢ်ကျးဒီပုၢ်ဝဲၢ်, တံၢ်ကျးဒီပုၢ်ဝဲၢ်ဝံၣ်မး, မ့ၢ် ဝံၣ်ကိးမီၢ်, ညၣ်ဖိဆၢမးလၢပှဲၤ, ဟံၣ်ဖိဒီးတနံၤညါပန့ၢ်အီၤဒီး ဘၣ်တအီၣ်ဖိကဲဒီးဘၣ်, ထီၣ်တၢ်နီၤ, ဘၣ်ဒီးထီၣ်မုၢ်နီၢ်ဒံးဘၣ်, ထီၣ်မုၢ်နီၢ်လၢယ, အိၣ်တအါလၢယဘၣ်ဒီး, တၢ်ထဲဘၣ်ကံၣ်တူၢ်ဟဲကၠီကဲ ဒီပုၢ်ဝဲၢ် ဘဲမး, ဝံၤဒိၣ်ဒိၣ်ဟဲဒိၣ်ဒိၣ်ဒီးဘဲ, လီၤတံၢ်ကျး, ဝံၤလီၤတံၢ်ဒီးဟဲလီၤတံၢ်လီၤ တနံၤညါန့ၣ်, ဒီပုၢ်ဝဲၢ်, ညါဒ်အတီၢ်ဒ်ဖျၢၣ်ဒ်မၤလၢၤဘၣ်ဒီပုၢ်ဝဲၢ်, မၤကြီတဂ့ၤ, တၢ်စ့တပၢ်ဘၣ်ဒုး, မၤနီၢ်ကဲးတဂ့ၤ ဟ့ၣ်ဒီးအီၣ်ခုမိၢ်တဘူၣ်ဘၣ်, ကအဂ့ၢ်တထီၣ်လၢၤ နမုၢ်ဟါလီၤဘၣ်, မၤတဘ့ၣ်ဘၣ်ဒီပုၢ်ဝဲၢ်, ဝံဖးညါပံအီၤတဘၣ်လၢၤဘၣ်ဒီပုၢ်ဝဲၢ်, ဝံကိးခါ, ဝံမးဒီပုၢ်ဝဲၢ်, ဝံဟဲဟဲ, ဖးန့ၣ်လီၤ, ဖးန့ၣ် ညၣ်ဖိဝံမးဒီပုၢ်ဝဲၢ်, ဝံသိးပှၤ, ဝံသိးမး, တၢ်ဒိးနၢၤနၢၤယဲဒုး ဂံၢ်ထီၣ်ဘါထီၣ်တံၤသူၣ်တံၤသးဂ့ၤမးဒီပုၢ်ဝဲၢ်, အဝဲဒၣ် ခိးသၣ်မတိၢ်လၢ မုၢ်သၣ်လီၢ်ကဟဲဟဲဟဲဝံမးနီၢ်ဃုမးနီၤ, ဒီပုၢ်ဝဲၢ်, အီၣ်ဘၣ်ကိးနၤ, ဝံတပှၢ်, မုၢ်တိၢ်ခါဘံးဆံလီၤတကဲးဆံဆံ ဝံတမံၤဒီးကဲဒီပုၢ်ဝဲၢ်, တဘံးဘၣ်နၤဝံတမံၤဒီးကဲ ညါဆူဖိ, ပံဖံတကဲလၢၤဘၣ်ဒီပုၢ်ဝဲၢ်, မၤပံအရူကဲလီၤကွၢ်, ခိၣ်သၣ်တပံတကဲဘၣ်, ဝံမး, ဝံမး ဝံဒိၣ်ဒိၣ်ဟဲဒိၣ်ဒိၣ်, ဖးန့ၣ်လီၤယၤ, ဖးန့ၣ်, တၢ်တူၢ်ထံတကပၤသ့ၣ်ဒ်ဟဲဖးန့ၣ်လီၤဒီပုၢ်ဝဲၢ်, စုကျးယဲလီၤ. လီၤတံၢ်ကျး တၢ်ငီၢ်ယဲဒုးဒီပုၢ်ဝဲၢ်, တံၤသးဂ့ၤမး, န့ၢ်ဂ့ၤမး, န့ၢ်ဂ့ၤမး. န့ၢ်ဂ့ၤဒ်လီၤတံၢ်လံခုမး, ပမ့ၢ်ကိးနမၤဘၣ်တိၢ်ဒ်, ပသးထံလၢထံလၢဆ့ၣ်နီၤဒ်, ကိၢ်လၢဒီး, ပၢ်တမူသးဘၣ်ဒီး, ကိၢ်သ့လိၣ်ဘၣ်တပၢ်, နာ်က့ဒီး တၢ်အဲၣ်အိၣ်လၢကပၤဒီး ကိၢ်နၤသ့တကိးသ့လီၤဒီပုၢ်ဝဲၢ်, ဖးန့ၢ်က့လီၤ. ညါဖိနမ့ၢ်မ့ၢ်အါကဲနကၠီဝံမးနပၢ်, ဝံတပှၢ်ဒီပုၢ်ဝဲၢ်. တၢ်ဘိတဖးဒိၣ်ဒ်တဘိမီတန့ၢ်လၢၤဘၣ်. ဒိၣ်လီၤကတၢၢ်ဘိန့ၣ် ပဟၢန့ၢ်နီၤ, ဟၢန့ၢ်ဖဲပသ့ဃၢၤပှၤန့ၣ်, သၢဘိဒံး ဒိၣ်တၢၢ်ဘိဒံး, သးခုဝဲခုမး. ဆိကမိၣ် အဘၣ်အၢကပံအါကလၢာ်မး သ့ဃၢၤတမုာ်ဘၣ်ဘျီ ကကွံလီၤဒံး, ကွံလီၤဘျီကၠီကဲး, ထုးလၢဒ်ဘၣ်သၢဘိညါ, ဒီးညၣ်ဃၢၤတဘိခံဘိက့နီၤ. တၢ်ဆိၣ်ဂ့ၤလီၤနီၤ, အပုၢ်ဝဲၢ်, အဘၣ်ကိးဝံတပှၢ်ဝံကိးမီၢ်, ဝံကိးမီၢ်, ဝံလီၤတံၢ်ကျးလီၤဝဲ, ဝံလီၤတံၢ်ကျး လီၤတံၢ်ကျးခုမီၢ်နီၤ, မ့ၢ်လံ, ဒိၣ်ဒိၣ်ဟဲဒိၣ်ဒိၣ်လီၤ, တၢ်ဘျုး တၢ်အၢထီၣ်လီၤလံ, တၢ်အၢထီၣ်လီၤလံဒီပုၢ်ဝဲၢ်, လၢကညီကီၢ်ဖးမူခိၣ်ကၠူလီၤတက့ၢ်ဒီးလံ. လၢကညီကီၢ်ဖးတၢ်သူၣ်ထီၣ်ကြီဖျါဂ့ၤမးဒီပုၢ်ဝဲၢ်, ဖဲပအိၣ်တီၢ်ဒီးနီၢ်ကမီၤနီၤ. ပကွၢ်လၢပှၤဟီဒီးဖျါလၢလ့မးဒီပုၢ်ဝဲၢ်, ပှၤတၢ်လူၢ်တၢ်ကြီဖျါဘၣ်မး, ဖျါလၢလ့, မ့ၢ်လၢပှၤဟီဒီးတၢ်လူၢ်တၢ်ကြီဖျါတမတီတမတီမတီဂ့ၤမးနီၢ်ကမီၤနီၤ. ဝံၣ်မးဒီပုၢ်ဝဲၢ်, ဝံၣ်ဝံၣ်ဘဲဘဲလီၤဝဲ. ညၣ်ကမၤဒီပုၢ်ဝဲၢ်, က့ၤကိးဒီးခၢၣ်သွံနီၤ ဝံၣ်ဖီဒီးညၣ်ဒီးဝံၣ်ဒီပုၢ်ဝဲၢ်, ဝံၣ်ဒီးတံၢ်ကျး, တံၢ်ကျး. ချီဃိအီၤဒီးဘီၣ်ထံအီၤဒီးဝံၣ်, ဖဲန့ၣ်လီၤ. ခါန့ၣ် ဖုမၤကျိနီၤစၢ်သ့ဒီး အဘၣ်လီၢ်ခံလီၤ, နတဂၤလီၤသ့လၢၤဘၣ်, ဘၣ်ကွၢ်နီၤ, ထံဒိၣ်, လီၤလဲၣ်ခုမး ဘၣ်လီၤကွၢ်ဘၣ် လီၤဂၤပာ်ဂၤပာ်, လီၤကဲ, နဘၣ်မၤ ကၢ်ခီသၣ်ဃၢၤဘၣ်, ဘၣ်မၤကၢ်ဖီထံနီၤ, ဒ်သိးအကၢ်ခီန့ၣ်လီၤ, ခီသၣ်မ့ၢ်ဃၢၤတကဲဘၣ်. တံၢ်ကျးဒီပုၢ်ဝဲၢ်, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်ဖးန့ၣ်လီၤ, ဖးန့ၣ်, တံၢ်ဘျီနီၤဒီပုၢ်ဝဲၢ်, အဘဲတဒိၣ်ဘၣ်, ဟၢမး, မ့ၢ်လၢ အဒ်လီၤဒုး ပှၤတီၢ်ဘၣ်ကဲလီၤ, မၤတကျီလီၤ, မၤတကျီထံအနီၢ်တဘၣ်ဖိခွံခွံ, သွဲဘိဝံၤတံၢ်အီၤဃီဒီး, ဖးန့ၣ်ဒီးကမိၣ်, ဒ်သိးသိးဒီး တၢ်သ့ၣ်နီၣ်ဖးဒိၣ်အကဘၣ်, တၢ်သ့ၣ်နီၣ်ဖးဒိၣ်လၢ နီၢ်ဘၣ်အံၤမုာ်အဒိၣ်မး, မ့ၢ်လဲၤတိဒီးလၢ သ့ၣ်လၢနီၢ်တဘၣ်ဒီးမုာ်အဒါတကဲလီၤ, ဖးန့ၣ်လီၤ, ဝဲန့ၣ် ဟးဘၣ်လီၤဒီး တၢ်သ့ၣ်နီၣ်အိၣ်တီၢ်လီၤမး. မ့မ့ၢ်လၢ မၤတၢ်အံသၣ်မ့ၢ်ဟီဒီး နီၢ်ထီၣ်ဘၣ်မုာ်အဖိခွံခွံ, ဖဲလၢဘၣ်ကယီမ့ၢ်အါဒီး နီၢ်ဘၣ်ယမုာ်အဖိခွံဒီးမုာ်အဒါ, ထံဆးလီၤနီၤ, ထံဆး, ကဲတၢ်သ့ၣ်နီၣ်မး, ကဲတၢ်သ့ၣ်နီၣ်, ဟးဃုအီၣ်ကိးဘၣ်တၢ်မးနီၤ, မုာ်မးက့နီၤ, မုာ်မး. ဝံၣ်မးဒီပုၢ်ဝဲၢ် အီၣ်ဘၣ်တကိးကိးဂၤ ယမုာ်ဂၤယတံၤဒီပုၢ်ဝဲၢ်ကိးဂၤဒဲးနီၤ, ဝံၣ်လီၤတံၢ်ကျးလီၤ, လီၤတံၢ်ကျး, ညၣ်စုခိၣ်သၣ်ယီၤတသ့, ယိဘိပအီၣ်ဘၣ်တကိးကိးဂၤနီၤ ဃုမးနီၤ, ပထံၣ်ဘၣ်လီၤသးလီၤခဲကိးန့ၣ် တဘျီတဘျီလၢပကစၢ်နီၢ်ကီၢ်နီၤ, မ့ၢ် ယိဘိ အီၣ်ဘၣ်တကိး, ဃုအီၣ်ဘၣ်တကိး ဃုအီၣ်ဘၣ်တကိး မုာ်မးနီၤ ဃုမးနီၤ, မုာ်မး, မုာ်ဒုးမုာ်လီၤတံၢ်ကျး, တၢ်လီၢ်အကဲ, နီၢ်ပှဲၤ, နီၢ်ပှဲၤ, နီၢ်ပှဲၤသ့ၣ်, ဒီပုၢ်ဝဲၢ်, ညါဆူ ဝံၣ်မး, အဝဲဒၣ်, ပနီၢ်ညၣ်ဒိၣ်ညၣ်ထီလီၤ ခုမိၢ်ခုပၢ်ဒီးနီၢ်ညၣ်ဖိလီၤ, ခုမိၢ်လီၤ, ညၣ်ဖိသ့ၣ်ဝံၣ်လီၤတံၢ်ကျးလီၤ, ဝံၣ်လီၤတံၢ်ကျးဒီပုၢ်ဝဲၢ်, ပှၤဒိးဘၢဆဲပှၤနီၢ်ညၣ်ဒိၣ်မး, ခုမိၢ်, ခုပၢ်ဒီး, ခုပၢ်ဒီးထံဘၢဆဲသ့ဘၣ်, ကထံဒုးကထံတဘျီ, ခုမိၢ်လီၤ. ထံသ့န့ၣ် ပာ်ဃာ်သးဘၣ်, မ့ၢ်ဘၣ်, အတဲကျီဒၣ်, ကဲသိး, နီၢ်ခုမိၢ်ဖီန့ၣ်ဆူၣ်ယၤလၢညါခါ နီၢ်ခုမိၢ်ဆိကမိၣ်ယလၢကဲကထံမးဝဲ, ဆိကမိၣ်ဒ်ကထံတဘျီ, ထံဘၣ်ဒံးဘၣ်, ကထံဒ်ဃာ်ထံဘၣ်ဒံးကဲဘၣ်, ထံဒၣ်သ့နီတမံၤဒံးဘၣ်, ကထံဒုးကထံနီၤ, ကထံတဘျီနီၢ်ခုမိၢ်နီၤ ခုမိၢ်တဲ ဆိကမိၣ်လၢကထံအီၤနီၤ, ဖဲန့ၣ်ဆိတဲနီၤ, တုၤလၢဖါတံၢ်စ့တိၢ်ထီၣ်ဘၣ်နီၤ, ခမ့ၢ်ဟါ, ကလဲၤတပူၤလၢ်လၢ်ဒီး မံၤပှၢ်ကးဒံး, ဖိဝါ, စကဲသိဝါ, အိၣ်ဘၣ်ပၢ် မံၤပှၢ်ဘၣ်ဟ့ၣ်လီၤလံဒီပုၢ်ဝဲၢ်, ဒိၣ်တၢ်ဂ့ၤမး, ဒိၣ်တၢ်ဂ့ၤမး. ပှၤဖိမုၣ်ပီပျါခံ ပှၤဘၣ်ဟ့ၣ်ဒိးပျါဒီးပှၤမိၢ်တပူၤ, ဒီးဘၣ်ဘိန့ၢ်ပျါဒီးသိ, နီၢ်တ့ၢ်ကျးနီၤ ကမိၢ်, နကထံၣ်ဖးန့ၢ်ယၤ, နီၢ် တ့ၢ်ကျး ဝံၣ်မး, ဝံၣ်လီၤတ့ၢ်ကျးလီၤဒီပုၢ်ဝဲၢ်ဖးန့ၣ်, ဝံၣ်ဝံၣ်ဟဲဟဲနီၤ ကမိၢ်နီၤ, မ့ၢ် ဝံၣ်ဒိၣ်ဒိၣ်ဟဲဒိၣ်ဒိၣ်, အကဲ, ညၣ်ဖိကသူပၢၤသ့ၣ် လီၤဂာ်မူသးတိၢ်ယဲၢ်, အဟဲမးဒီပုၢ်ဝဲၢ်, အဟဲ, ဝံၣ်ဖဲအံၤ, အဟဲမးဝံၣ်မး, ဒီပုၢ်ဝဲၢ်, ဝံၣ်လဲၤလဲၤလီၤ, တနံၤညါ, ဝံၣ်ပြးဒီးလံနီၤ ကမိၢ်နီၤ. ညၣ်ဖိကၠီသ့ၣ်ဝံၣ်ပမါဒီးဝဲ, ဝံၣ်လီၤတ့ၢ်ကျးလီၤ, လီၤတ့ၢ်ကျးလီၤဝဲ, တၢ်တူၢ်ဖျိဆၢမးမး, ဆၢမး, ဒီပုၢ်ဝဲၢ်, ဘဲဘၣ်, ကဲဝံၣ်မးဘၣ်ကျါ မ့ၢ်တိၢ်ထံချီလီၤဘၣ်လီၤဒီပုၢ်ဝဲၢ်. ဒီပုၢ်ဝဲၢ်, တၢ်တူၢ်ဖျိန့ၣ်, ကတဲဘၣ်ဒီပုၢ်ဝဲၢ်ယိယိတီတီနီၤ, ဆၢဖဲလဲၣ်ဆၢန့ၣ်, မၤန့ၣ်မၤမ့ၢ်ဘဲတက့ၢ်, ယအီၣ်ပၠးကွၢ်မး, အီၣ်ပၠးကွၢ်ကိးမ့ၢ်လီၤ, မ့မ့ၢ်လၢ အညၣ်ဒ်လီၤမၤမ့ၢ်ဘဲတက့ၢ်ဖိဘျီဒီး မ့ၢ်တမ့ၢ်ဘၣ်မၤလၢတၢ်ဆံၣ်နီၤတပၢၢ်နီၤ, ဘျီဒီးမ့မ့ၢ်လၢအဘိန့ၣ်, မၤမ့ၢ်ဘဲတက့ၢ်ဖိ, မၤလၢအသီၣ်ကျိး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 ယဲတပ့ၢ်ဘၣ်ဒီပုၢ်ဝဲၢ်တလိၣ်နၢ်ဘၣ်မး, တဲကျၢၤဘၣ်ဒီပုၢ်ဝဲၢ်မး, ဒီပုၢ်ဝဲၢ်တနီၤနီၤအီၣ်ဝံၣ်အီၣ်က့ၤမး. ပှၤဒီပုၢ်ဝဲၢ်, တၢ်တူၢ်ဖျိဒီး မၤမ့ၢ်ဘဲနီၤ ဃုမနီၤ, မ့မ့ၢ်ဘဲဒီးနအီၣ်ဝံၣ်တပှၢ်ဒီပုၢ်ဝဲၢ်, တၢ်ဆံၣ်တပၣ်ဘၣ်န့ၣ်သ့ၣ်ဖးန့ၣ်လီၤ နချီယၤန့ၣ်သ့ၣ်ဝံၤလီၤ, တၢ်မ့ၢ်ဒီး အတဘဲဘၣ်ဒီးမၤကျီတဂ့ၤ, တဲဒီပုၢ်ဝဲၢ်ယိယိတီတီလီၤ, ထီၣ်လၢခါထိ, ထီၣ်လၢခါလၢ်, ဖဲကတိၤလီၤ ဖးန့ၣ်လီၤနီၤ ဃုမး. ယနီၢ်သးပှၢ်တဲဒၣ်လၢအီၣ်သံသိဃၢမ့ၢ်ဘိယမၤဘၣ်ယဲ. ပှၤသးပှၢ်န့ၣ်တဲဒၣ်, နမ့ၢ်နၤအီၤန့ၣ်, နီၢ်တဘၣ်တၢ်နီတမံၤဘၣ်. မ့မ့ၢ်နမ့ၢ်ပျံၤက့ၤက့ၤ, အီၣ်ဘူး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 ဒီးကဲထီၣ်, လီၤတံၢ်ကျးလီၤ. အဘူးဘၣ်ယဲ. ဝံၣ်လီၤတံၢ်လီၤဒီပုၢ်ဝဲၢ်, ကဲသိးပှၤသးပှၢ်လၢညါကဲ, သးပှၢ်တၢ်လၢညါခီ တၢ်ဃ့တၢ်ကၤန့ၣ်, ပှၤအီၣ်ယၤဒုးယၤကျိဖဲကတိၤလီၤဒၣ်. ပှၤဒီပုၢ်ဝဲၢ်ဘဲမး, ဝံၣ်မးဘဲမး. ညၣ်ဖိကၠီလီၤအံသၣ်ဟီနီၤ, ကဲနီၤ, ဝံၣ်မး, လၢဂီၢ်ဒုးတဟီဘၣ်. ဝံၣ်ဒိၣ်ဒိၣ်ဒီးဟဲဒိၣ်ဒိၣ်လီၤ. မ့ၢ်, ဝံၣ်ဒုးဝံၣ်ဖးန့ၣ်. တၢ်အၢထီၣ်ခံကွံာ်ကမီၤ, မူခိၣ်ဘၣ်လၢကလါထီၣ်လီၤဒီပုၢ်ဝဲၢ်, လါထီၣ်ဝဲနီၤ. နမၤအီၣ်ဘၣ်ဒ့ၣ်, မ့ၢ်လံ, မုၢ်နၤမုၢ်နၤမုၢ်ကီၢ်စူၤဘၣ်ဒီပုၢ်ဝဲၢ်, ယကွၢ်ပကိးဝဲဘိၣ်ထံလီၤသ့ဒီးလံ, ယသးဘၣ်ဒိ, မုၢ်ကီၢ်စူၤဘၣ်တၢ်ကိၢ်ယဲန့ၣ်ထံလီၤသ့, ယကွၢ်ပာ်ဝဲဒ်သိး ထံမ့ၢ်အိၣ်န့ၣ်, မုၢ်ကီၢ်မ့ၢ်စူၤလီၤစဲးသ့လီၤလီၤ, ထံလီၤသ့လၢ မ့ၢ်လၢအိၣ်နၤန့ၣ်, ဝဲန့ၣ်ဖးန့ၣ်, ဒ်ဘီကီးအိၣ်, စ့ၢ်ကီးကမီၤဘုပှၢ်, ပှၤတဖၣ်, တၢ်အီၣ်ဝံၣ်ကၢ်အီၣ်ဘၣ်ကိးဘၢဘၢလီၤနီၤ, ဖးန့ၣ်လီၤ, ဝံၣ်မးကဲလီၤတဖၣ်ညၣ်ဖိနၤ, ညၣ်ဖိကသူန့ၣ် ဘၣ်အီၣ်ပံအီၣ်ပံ, ဘၣ်ပံတအိၣ်ဘၣ်ယဲဒၣ်, ဘၣ်ပံအရူတမိၢ်လီၤ. နီၢ်ဖိသၣ်ခါန့ၣ် ကီကတၢ်ဘၣ်အါလံ, ဒိၣ်ထီၣ်လၢညၣ်ဖိမး, ပာ်ဃုာ်အၢပှၤညၣ်လီၤလၢပှၤနီၢ်ဖိသၣ်ခါ. ညၣ်စုကသိ. နီၢ်သၣ်ခါမိၢ်မၤဒီးဃုာ်တက့ၢ်ယါနီၢ်ခိမိၢ်, မၤဒီးဃုာ်တက့ၢ်, ယပၢ်ဟီဒုးဒီးတကး, မ့ၢ်န့ၣ် မိၢ်သူဝဲတပဲတကဲ မ့ၢ်တုၤတၢ်ယီၤခါဘျီ, တုၤတကွံာ်ကျီ, ဒိဆါဒီးသံ, ကန့ၣ်လီၤ, ဖးန့ၢ်ယဲလီၤ ဒိဆါသံဒ်လၢညါဒ် ခါဘျီဒုးမၤပဲဘၣ်, အဝဲဒိသံတၢ်နၢဘၣ်လၢညါဘီခါဘၣ်ဒီးခိၣ်ဃၢမဲာ်ခံးလံဘျီယါ, ဖိနီၢ်ဆံးဒံးခါဘၣ်မၤကိးမံၤနီၤ, ကွၢ်လၢမၤသ့န့ၣ်နီၤ. ယမိၢ်ဒိသံးလၢညါခါတဝဲ, အဝဲ ယပာ်အီၤသံးတအါဘၣ်, တုၤလၢခါခါဘျီ, ယမိၢ်တဒိလၢသံးဘၣ်ဒံးဧါ, ယပာ်အီၤကဒါက့ၤဝဲလံ, ယမိၢ်အံၤန့ၢ်ကဒါလံ, န့ၣ်နီၢ်ဘၣ်ဒၣ်ဘၣ်န့ၣ်လၢညါခါန့ၣ် အဒိဒၣ်န့ၣ် နကမိၢ်နီၤ, တၢ်ကန့ၣ်ကလီၤဒီး မ့ၢ်မးလီၤဘၣ်, လီၤတံၢ်ကျးဒီးဝဲ, တၢ်ပျိယပျိတဝံၣ်အီၤန့ၣ်, အဝံၣ်အခုမိၢ် ဖဲမုၢ်ကိးကျီၢ်တမံၤနီတစဲးဘၣ်န့ၣ်, မ့ၢ်မ့ၢ်န့ၣ် အစၢလီၤ မ့ၢ်မ့ၢ်န့ၣ် ဘဲဒံး, လိၣ်ဘၣ်ဒီးဝဲ, မၤအီၣ်မ့ၢ်ဘူၣ်ဘၣ်န့ၣ် မ့ၢ်ဟ့ၣ်လီၤပှၤန့ၣ် ပၢ်အီၣ်လီၤ, မ့ၢ်လီၤ တၢ်ကိၢ်မ့ၢ်လီၤစဲးဘျီဒီး ဝံၣ်, တၢ်ကိၢ်မ့ၢ်လီၤစဲးသ့ၣ်လီၤစဲးလၢအဂ့ၤကၢ် သူဘၣ်လိၣ်ဘၣ်, တၢ်ခံလီၤဒီး တၢ်ဒီး, လ့တဘိအံၤနီၤ န့ၣ်သီၣ်ကၠီၤကၠီၤယါမ့ၢ်ကလိၤနၢ်ဒိၣ်ဘၣ်, အဘၣ်နီတမံၤဘၣ်ဘၣ်နီၤ, ကမၤမ့ၢ်မၤလီၤဘၣ် နအီၣ်ဝဲဘၣ်တၢ်နီတမံၤဘၣ်, မ့ၢ်ဘၣ်နသ့ၣ်န့ၣ် ကိးန့ၢ်နၤမးတသ့ဘၣ်, ဖိမ့ၢ်နီၤ, မ့ၢ်စ့လီၤမ့ၢ်ဧါ, မ့ၢ် မူခိၣ်ဟဲပာ်ဒိၣ်လံဒီးဘၣ်လၢကညီကီၢ်, ဟဲသ့ၣ်သ့ယဲလၢထးတီၤတဟဲဘၣ် လၢလါတီၤတဟဲဘၣ်, ဖးန့ၣ်, ဖးန့ၣ်, ထူဝဲတက့ၢ်တခီ, ထူဝဲတက့ၢ်တခီလဲၣ်, ဝံၣ်မးဒီးဘၣ် အဘၣ်တကိး လီၤတံၢ်ကျးလီၤခုမ့ၢ်နီၤ, လီၤတံၢ်ကျး, ဝံၣ်မးဒီးဘၣ်, တၢ်ကိၢ်တဝံၤတပှၢ်ဒီးဘၣ်ခါန့ၣ်, တၢ်ကိၢ်တဝံၤ, ကုၤထီၣ်ကးက့ၤ, ကုၤဒုးထီၣ် ကုၤဒုးကထီၣ်ဘျုးမၠိ, ခဲဒုး, နီၢ်ခုမိၢ်တဲဒီပုၢ်ဝဲၢ်တနီၤနီၤ နီၢ်ကုၤထီၣ်ဖှံလံမ့ၢ်ယၤခုမိၢ်, နီၢ်ခုမိၢ်ဒီးအဟ့ၣ်ဒ်န့ၣ်ယၤမဟါ, တဘျးမး, တဲဒၣ်ပှၤနီၢ်ကုၤထီၣ်ဖှံလံဒီပုၢ်ဝဲၢ်, ယကွၢ်ဘၣ်လၢကုၤလီၤဘိး တၢ်ဘၣ်လၢကုၤလီၤဘိး တသ့ၣ်ညါဝဲ ဆိကမိၣ်ကုၤထီၣ်ဖှံ, အတလီၤဂာ်လၢသးကွၢ်, လီၤဂာ်မး, ကုၤလီၤဘိးဒီးဖိဆံးဒီးပှၤဒိဘူးဝဲဒၣ်ဘျီဖျါဒိၣ်ဒီးခုမိၢ်, တၢ်အံၤမုၢ်တယၤကုၤထီၣ်ဖှံထီၣ်မး, မ့ၢ်ထံၣ်နီၢ်ပာ်လီၢ်န့ၣ် မ့ၢ်လဲၤဃုဘၣ် ထီၣ်, တၢ်မ့ၢ်အထီၣ်ဒီး အိၣ်ဒီးထီၣ်အါန့ၢ် ထီၣ်စးန့ၢ် စးန့ၢ်နီၤ. မ့ၢ်ဒီးခီၣ်ထံးလီၤတထီၣ်လၢၤနီၤ, လၢညါလဲၤလဲၤဘၣ်တဲဒၣ်, လၢကစၢ်ဟဲက့ၤအိၣ်လၢဟံၣ်ဘၣ်န့ၣ်နီၤ. လၢဘိလိာ်သးနီၤထီ, အလိာ်သးလၢယၤမ့ၢ်တဘၣ်ဘၣ်, အပျံၤခုမိၢ်ခုပၢ်, ပျံၤခုမိၢ်ခုပၢ်, တၢ်မၤကျဲၤထူၣ်ခီၣ်ထံးနီၤ. ဒီး ကၠီဟဲကွၢ်ကိးမုၢ်ဂီၤဒံး မိၢ်ခံဂၤန့ၣ်, မ့ၢ်ယၤနဃုမိၢ်မိၢ်ဃိန့ၣ်, တၢ်ပျံၤဒၣ်လၢ ဒီးဖိမုၣ်ခံဂၤန့ၣ်ကိးမုၢ်ဂီၤ, ဝံသးပှ့ၤလီၤလၢပှၤဖးန့ၣ်, ညၣ်စုကတိၤဝံၤမးလၢပှၤ, ဖးန့ၣ်, ညၣ်ဖိကၠီဖးန့ၣ်, ညၣ်ဖိကသူဖးန့ၣ်, ညၣ်ဖိတိၢ်ဖးန့ၣ်နီၤ, မ့ၢ်, လီၤတံၢ်ကျးလီၤယၤခုမိၢ်, လီၤတံၢ်ကျး, ဝံၤဝံၤဘဲဘဲဒီးပှၤတနံၤညါ တၢ်လၢတၢ်ဆံတံၢ်သ့ၣ်လီၤတံၢ်ကျးလီၤဒီးပှၤ, တနံၤညါဒုး, ဝံၤဝံၤဘဲဘဲကးကးလီၤ. ဒီပုၢ်ဝဲၢ်နီၤ, ယညါဒ်အိၣ်တီၢ်ဖျၢၣ် ယအီဘူၣ်လၢာ်ဒီး, အိၣ်ခံဖျၢၣ်လီၤ ယအီဘူၣ်ဖျၢၣ်လီၤ, အီခါတပ့ၢ်ဘၣ်. ယအီထီၣ်ဒ်အဃိန့ၣ်, မုၢ်ကီၢ်ယအံၣ်တၢ်ဆံလဲၤကိးဒံး ဧါ, လၢနီၢ်ပှၤပိာ်မုၣ်, နမူဒိၣ်ထီၣ်ဆံးကီးဘၣ်နီၤ, ပှၤ ကီၢ်နဖိမၤယုၢ်နမ့ၢ်လၢနီၢ်ပှၤပိာ်, မ့ၢ်တဂ့ၤ, ပကွၢ်က့ၤတၢ်ဒီးခဲကီး, မ့မ့ၢ်လၢပိာ်ခွါနယုၢ်နမ့ၢ်နီၢ်ပှၤပိာ်ကဲ, မုၢ်နီၤကွၢ်မ့ၢ်က့ၤခံဆး, မ့ၢ်ယၤလၢမ့ၢ်, ယုၢ်နဖိမ့ၢ်လၢနီၢ်ခုဘျီ, ကၢၣ်မးကၢၣ်လီၤ ယုၢ်ခုဒီးမံၤတစဲးဒီပုၢ်ဝဲၢ်, ယုၢ်ခုဒီးမံၤတစဲးဘျီ ဝဲအီလုၢ်ထံတမုာ်ဒီး, အကဲအီလုၢ်ထံတမုာ်ကၢ်လိာ်ဘၣ်ဖိတဂၤန့ၣ် ကၢၣ်ဒိၣ်နီၢ်ခုမးနီၤ, ကၢၣ်ဒိၣ်ခဲကီးန့ၣ် ကၢၣ်ဒိၣ်ခါမတၤဂၤလဲၣ်သ့ၣ်ညါ, လီၤဃာ်ပာ်လီၤ, အပာ်နီၢ်ဆံးခါကန့ၣ်ဒီပုၢ်ဝဲၢ်, မ့ၢ်ဘၣ်, အလုၢ်ထံဘၣ်ဒီဒီလါ ဝံၤမးလီၤဖဲ, မ့မ့ၢ်လၢနီၢ်ဆံးဒ်သိးဖိမုၣ်နီၢ်န့ၣ်, ပှၤကိးအဲၣ်လၢကီၢ်လီၤဝါမး, လၢနီၢ်ဒိၣ်ဟီၣ်ဒီးစဲးဘျီဒီး, အလုၢ်ထံမုာ်လၢၤဘၣ်လီၤဒီး ပှၤကိးကယဲၢ်တၢ်နၢအုၣ်မး, တၢ်န့ၣ်, တ့လီၤလၢဖိသၣ်ခွါလီၤ, ပှၤကွၢ်ဒီး, မ့ၢ်ထီၣ်ဘီအဲၣ်ဘီဆီမး, တ့လီၤလၢထီၣ်ဘီကိးလီၤကွၢ်က့ၤဒီးလၢခိၣ်ဒီးခွါ မ့မ့ၢ်လၢခါဃီဒီး, လီၤခါက့ၤမတၤန့ၣ်သ့ၣ်ညါလၢၤဘၣ်ဒီပုၢ်ဝဲၢ်, တၢ်လၢမုၢ်ဂၤတဲဝဲကမီၤ လီၤတၢ်အုၣ်လီၤ, မတၤလဲၣ်န့ၣ်, မုၢ်ဂၤတဲမနုၤဒိၣ်လၢဂ့ၤမးမး, မုၢ်ဂၤဘီၣ်ဃီ ဆဲးလီၤသးကညီၤသးဘျီ နက့ၤမ့ၢ်က့ၤနၤ, လီၤတၢ်အုၣ်, ဆဲးလီၤသးမ့ၢ်ဧါ, ဆဲးလီၤသး, တၢ်နဆဲးလီၤသးသ့ဘၣ်လီၤရၢကၢ်ဟီ, ပှၤဝံတံၢ်ဒီပုၢ်ဝဲၢ်, ဖးန့ၢ်တၢ်ဃုထံဒီပုၢ်ဝဲၢ်, ဝံဖးန့ၢ်လီၤဒီပုၢ်ဝဲၢ်, လီၤတံၢ်ကျး ဘဲမး နံၤညါဒီးဝံဝံဝဲဘဲကးကးဒီပုၢ်ဝဲၢ်လီၤတံၢ်ကျး, တနံၤညါဖးန့ၢ်လီၤယၤဟုမး, ဖးန့ၢ်, ကဲဒီပုၢ်ဝဲၢ်နီၤ တနံၤညါဒီးအီဝံၤလံနီၤ ဟုမးနီၤ, အီဝံၤကိးမုၢ်နံၤဒဲး အီဝံၤ အီဝံၤကိးမုၢ်နံၤနီၤဒီပုၢ်ဝဲၢ်နီၤ, ဝံဝံကးကးဃုအီၣ်မုာ်မး ဟုမးနီၤ, ဟးဂီၤဒီပုၢ်ဝဲၢ်လၢလ့ခိၣ်လ့ကျါမုာ်မးဒီပုၢ်ဝဲၢ်, ကွၢ်ဒီးယုၢ်လီၢ်နီၤ နံၤညါဒီးအီဝံၤလံဒီးကမၤကတၢၢ်ကဒီပုၢ်ဝဲၢ်နီၤ, တၢ်အီၣ်တၢ်အီဒီးကျးနၤဒီပုၢ်ဝဲၢ်, တၢ်သူထံနီၤဒီပုၢ်ဝဲၢ်ကျးနၤ, ညၣ်ဖိကၠီကျးနၤ, ညၣ်ဖိတိ ကျးနၤ, တၢ်ဆံထံ, တၢ်ဒိးချီကျးနၤနီၤ, အီဝံၤလံပကမၤကတၢၢ်ကဒီပုၢ်ဝဲၢ်နီၤ, ဒီးပစံးဘျုးပဒီပုၢ်ဝဲၢ်ကိးဒဲးနီၤ, လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မးဆီဒၣ်ဒီးပှၤကၠိမုၢ်ခိၣ်ဒီတစဲးဒီပုၢ်ဝဲၢ်ဒီး, ကိး like ကိး share ကိးကွၢ်လီၤ subscribe ဒၣ်ပှၤဒီတစဲး, ကဲပတိၤလီၤဒီးသးန့ၣ် ခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.